ကဲ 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 ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးနီၤ ပကဟဲတဲပျးဂုာ်ဘၣ်ဃးဒီးလၢနတဲ ဖိၣ်ဃဲဒီပုၢ်ဝဲၢ်ခွါခံဂၤနီၤ. ဖိၣ်ဃဲဒီပုၢ်ဝဲၢ်ခွါခံဂၤ ကၠီကၠီဒီးဒ့ဒ့နီၤ, ကၠီကၠီဒီးဒ့ဒ့ အကူာ်ခံကူာ်တကူာ်နီၤ, အကူာ်ခံကူာ်တကူာ်နီၤ. မ့ၢ်အဂ့ၢ်အကျိၤဒုးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. တမူတကိး မုၢ်ဂၤဖးတံၢ်နီၤ ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ. ပဆိကမိၣ်ဒီးနီၤ ပတမၤယံာ် ပတမၤနီၣ်ပသးလၢၤဘၣ် ဒီးပကလဲၤညီလၢနတဲ ကၠီကၠီဒီးဒ့ဒ့ ဖိၣ်ဃဲဒီပုၢ်ဝဲၢ်ခွါခံဂၤအံၤနီၤ အဂ့ၢ်အကျိၤလီၤနီၤ. ပှၤအံၤနီၤ ဖဲန့ၣ်န့ၣ်ဆၢကတီၢ်န့ၣ်ဒီး ဒ်သိးလၢတဲဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ ကၠီကၠီဒ့ဒ့နီၤ ဝဲအိၣ်ဝဲဒၣ်ဖဲန့ၣ်န့ၣ် ပှၤအံၤနီၤ ထီၣ်ဘးညီလၢတဲဒီဒီနွံလံ. ဘၣ်တနံၤန့ၣ်နီၤ ဝဲတဲဝဲဒၣ်အပုၢ်န့ၣ် အအံၤနီၤ တမ့ၢ်ဘၣ်အံၤ တဲဝဲဒ့ဒ့ဧၢ တဲဝဲ, ပအိၣ်ကၢနီၤ ပတၢ်ဖံးပတၢ်မၤဒီး တအိၣ်လၢၤဘၣ်တဲဝဲ, အအံၤဒုးနီၤ ပကဘၣ်ဃုထီၣ်ဒီးပတၢ်ဖံးတၢ်မၤတမံၤဧါဒီး, ဒီးတဲဝဲကၠီဧၢနီၤ ပကဘၣ်ဃုထီၣ်က့ၤဒီးပတၢ်ဖံးတၢ်မၤကလဲၣ်ခီလဲၣ်နီၤ တဲဝဲ, သးတယာ်က့ၤတၢ်ခိၣ်တၢ်ခံဘၣ်ဘၣ်လဲၣ်လဲၣ်နီၤ တဲဝဲ, အိၣ်ဝဲဒီးတဲဝဲ, ခါကန့ၣ်ဒုးတဲဝဲ ပှၤအံၤနီၤ ပကလဲၤဃုညီတၢ်ဒိးတၢ်လၣ်ဒီး တၢ်သူတၢ်သၣ်မ့ၢ်ဂ့ၤနီၤ ပကလဲၤဆါညီလၢ တဲဒ်သိးလၢကစီၤပၤ အခူဃၢၤဝ့ၢ်ဃၢၤန့ၣ်မး တဲဝဲ, အၢဒီးကၠီ တဲဝဲနတဲတၢ်ဒုးဖးဘၣ်ယၤတဲဝဲ, ဒီးမ့ၢ်လံ ဒီးဝဲဒၣ်ပဒီပုၢ်ဝဲၢ်ခွါခံဂၤန့ၣ်ဒီး ပတသူၣ်အီၤတၢ်ဒိးတၢ်လၣ်နီတမံၤဒီး ပကလဲၤဃုအီၤဖဲလဲၣ်တဲဝဲ, ဒီးပကဘၣ်ဟးဃုဝဲဒ်သိးလၢထံကျိကပၤနီၤ တၢ်ဒိးတၢ်လၣ်န့ၣ် ဒီးတၢ်သူတၢ်သၣ်ဒီးနီၤ မၤဒံးအဂၤဒုးမၤတဘၣ်ဘၣ်တဲဝဲ, ဒ်သိးလၢပှၤမ့ၢ်သူၣ်တကွံသူၣ်တကွံသၣ်ဒီးတဲဝဲဒီး ပကလဲၤအီၣ်ဟုၣ်န့ၢ်ကၢန့ၣ်လီၤမးတဲဝဲ, ဒီးတၢ်ဒုးနီၤ မၤဒီးကၢန့ၣ်အီၤဒုး မ့ၢ်ကလိညါယၤတဲဝဲကၠီ, လိညါလံ တဘၣ်ကိၢ်ဘၣ်, တၢ်ဝဲဒၣ်ဒုးနီၤ ပဒီပုၢ်ဝဲၢ်ခွါခံဂၤဒုးနီၤ ပမၤညီနုၢ်ပအီၣ်ညီနုၢ်ယါလံဒုးနီၤ ပကမၤတုၤလၢတဲဝဲ, တုၤလၢပသံလီၤတဲဝဲ, ပှၤတထံၣ်ညါဒီး မ့မ့ၢ်လၢအပုၢ်နီၤ တဲပိၢ်တဲအါနီတမံၤဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ, ဒီပုၢ်ဝဲၢ်ခွါခံဂၤဒီး ပလဲၤလီၤဝဲဒၣ်လၢ နတဲလၢပှၢ်ပူၤလၢပှၢ်တီၤလၢပှၢ်ဒဲန့ၣ်နီၤ, လၢပှၢ်တီၤလၢပှၢ်ဒဲသ့ၣ်တဖၣ်ဒီး ပှၤကစူၤပှၤကစၢ်ဒုးတလဲၤဘၣ်နီၤ, ပှၤကစူၤပှၤကစၢ်တလဲၤဘၣ်န့ၣ်နီၤ ဝဲဟးဟံးဝဲပှၤတၢ်သူပှၤတၢ်သၣ်နီၤ မ့မ့ၢ်လၢတၢ်ဒိးတၢ်လၣ်ဒီးကစၢ်ဃုဒဲးဝဲဒၣ်လဲအံၤတစဲးလဲအံၤတစဲးဝဲ ပှၤတၢ်န့ၣ်ညီလၢကုဖိန့ၣ်နီၤ, နတဲတဂၤတဖျၢၣ်ယဲနီၤ, တၢ်န့ၣ်လၢကုဖိတဂၤတဖျၢၣ်တထံၣ်ညါန့ၣ်နီၤ တဲလိာ်သးဒီပုၢ်ဝဲၢ်ခွါခံဂၤန့ၣ်, ကဲ အဒုးတဲဝဲကၠီဧၢနီၤ ခါကန့ၣ်ဒီးပက့ၤဟီနီၤ, တထံၣ်ညါန့ၣ် ပၠးထီၣ်လိာ်သးခံဒီပုၢ်ဝဲၢ်ခွါခံဂၤဒီး ဟးက့ၤကဒါလၢအဒၢးန့ၣ်နီၤ, ဟးက့ၤဝဲဒၣ်လၢအဒၢးန့ၣ် တဲဝဲ ပှၤတဲဝဲပုၢ်ဒ့ဧၢနီၤ ခဲမုၢ်ဆ့ၣ်လၢဂီၤဂီၤန့ၣ်တဲဝဲဒီး ပကဘၣ်လဲၤဆါလၢဒ်သိးလၢကစီၤပၤခူပူၤအဝ့ၢ်ပူၤလီၤတဲဝဲ, အၢဒီးလိၣ်ဝဲလဲၣ်တဲဝဲ မ့ၢ်ဘၣ်လဲၤဆါဒီးလဲၤဆါယါနီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ ဒီပုၢ်ဝဲၢ်ခွါခံဂၤန့ၣ်ဟးထီၣ်ဂီၤမးနီၤ, တထံၣ်ညါန့ၣ်နီၤ ဝံထီၣ်ဝဲဒၣ်ဒီးတၢ်ဒိးရၤဒီးတၢ်သူတၢ်သၣ်ရၤဒီးနီၤ, အဝဲလဲၤဝဲန့ၣ်နီၤ အဝဲလဲၤလဲၤတုၤလၢကစီၤပၤနူၢ်ဃၢၤ တဲတၢ်ခိၣ်တၢ်ဃၢၤဒီး ဘၣ်ဃးလၢနတဲကစီၤပၤ တၢ်ခိၣ်တၢ်ဃၢၤန့ၣ်ဒီး ပှၤဆါတၢ်ဒီဒူၣ်ဝဲနီၤ, ဘၣ်ဃးလၢတၢ်သူတၢ်သၣ်မ့ၢ်ဂ့ၤနီၤ တၢ်ဒိးတၢ်လၣ်မ့ၢ်ဂ့ၤ ကယဲၢ်မ့ၢ်တၢ်အီၣ်တၢ်အီန့ၣ်နီၤ, ပှၤဆါဝဲဒၣ်နီၤ အမျိုးမျိုးယဲလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ ဝဲဆ့ၣ်နီၤပာ်လီၤဝဲတၢ်ဒိးတၢ်လၣ် ဆ့ၣ်နီၤခိးဆါဝဲဒၣ်န့ၣ်နီၤ, ခိးဆါခိးဆါ ပှၤတဲလိာ်သးအိၣ်တကၠိဖိဒီး အ့ဟ့နီၤ တဲဝဲ ပှၤတဲဝဲပုၢ်ဒ့ တဲဝဲပအိၣ်ပပာ်လီၤဆါတၢ်ယဲဒီး ပဆါတၢ်တန့ၢ်ယဲဘၣ်တဲဝဲ, ဒီးခါကန့ၣ်ဒုးတဲဝဲ ပကဘၣ်လဲၤထီၣ်ဃုညါတၢ်လၢကစီၤပၤအခူပူၤဝ့ၢ်ပူၤဒံးဧါဒီး, ယဆိကမိၣ်ဒီးကစီၤပၤဒုးနီၤ တအိၣ်ညီလၢအခူပူၤလၢအဝ့ၢ်ပူၤလၢအနူၢ်ပူၤဘၣ်အံၤ, မ့မ့ၢ်တၢ်တထံၣ်ညါဒီး ပှၤဒူဖိပှၤတဝီဖိဒီးဟဲဆါတၢ်ဒီး ဒီဒူၣ်ဒီထၢညါတဲဝဲ အၢဒီးပုၢ်ဒ့ဒီး မ့ၢ်မၤညါဒုးဘၣ်ဃးလၢပတၢ်ဒိးတၢ်လၣ်သ့ၣ်တဖၣ်ဒီးနီၤ ပကဘၣ်ပာ်ဘၣ်ညီတစဲးဖိဧါဒီးတဲဝဲ, အကဲဝဲတလိၣ်ပာ်ဘၣ်ဘၣ်တဲဝဲ, လဲၤတခီနီၤ. တထံၣ်ညါန့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ ပၠးထီၣ်လိာ်သးခံဒီးလဲၤဝဲန့ၣ်နီၤ, ပာ်တ့ၢ်ဝဲဒၣ်အတၢ်ဒိးတၢ်လၣ်ဒီးအတၢ်သူတၢ်သၣ်သ့ၣ်တဖၣ်န့ၣ်နီၤ, ဖဲလၢနတဲဝဲလဲၤအခံတဒၢန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဟးစၢ်တၢ်ဖဲန့ၣ်ဒုးဃဲဃဲဃဲနီၤ, အဝဲဟးစၢ်တၢ်ဟးစၢ်တၢ်ဒီး အဝဲထံၣ်ဒၣ်လၢနတဲ ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် ပာ်လီၤညီအတၢ်ဒိးတၢ်လၣ်တၢ်သူတၢ်သၣ်ဖဲန့ၣ်ဒီး ကစူၤကစၢ်တအိၣ်ဒီးကလဲၤနၤနီၤ. တထံၣ်ညါန့ၣ် ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ် ကးဝဲ, ဒီးတဲဝဲတမ့ၢ်ဘၣ်မုၢ်ဂၤ, ဒီးပှၤဆါတၢ်ဖဲဒၣ်ဒီးအလဲၤဖဲလဲၣ်နၤတဲဝဲ, ဒီးပှၤအလဲၤဖဲလဲၣ်ဒုးသးတကျၢၤယဲၢ်ဘၣ် တဲဝဲ အလဲၤမးလၢန့ၣ် တဲဝဲ ဒီပုၢ်ဝဲၢ်ခွါခံဂၤန့ၣ် ဟ့ဒီး ဆါတၢ်ဒီးကစူၤတအိၣ်ကစၢ်တအိၣ်ကၢ်လဲၣ်နၤ တဲဝဲ မၤကၢ်ဒုးနမၤသ့ဝဲလဲၣ် တဲဝဲ ပှၤမ့ၢ်ဟဲပှ့ၤအီၣ်တၢ်ကဒံကဒါဒုးကမၤဝဲဒၣ်ယၤလီၤ. ပှၤမ့မ့ၢ်လၢမုၢ်ဂၤတမုၢ် ကဲဒၣ်မုၢ်ဂၤတသ့ၣ်ညါယဲၢ်ဘၣ် ဖိဒိၣ်ဧၢ တဲဝဲ တၢ်အိၣ်ဒၣ်ဝဲယါန့ၣ်န့ၣ် တဲဝဲ ပှၤမ့မ့ၢ်လၢဒီပုၢ်ဝဲၢ်ခွါခံဂၤန့ၣ် ဝဲလဲၤလဲၤတုၤဝၢ်လီၤညီလၢ တဲကစီၤပၤအနူၢ်ပူၤန့ၣ်နီၤ ဝၢ်လီၤဝဲန့ၣ် ဟးစၢ်ကွၢ်တၢ်ဃဲဃဲဃဲနီၤ. ပှၤတဲဝဲ ဒုးတဲဝဲ ပုၢ်ဒ့ဧၢ, မ့မ့ၢ်တၢ်တဝီညါန့ၣ် တဲဝဲ ပကဘၣ်မၤမ့ၢ်လီၤတံၢ် တဲဝဲ, ပဟဲဟုၣ်ဒၣ်ဒီးနီၤ တမ့ၢ်တၢ်ကလီကလၤဘၣ် တဲဝဲ, ပဟဲဟုၣ်ဒၣ်တထံၣ်ညါန့ၣ် ကညီလၢကစီၤပၤအခူပူၤအနူၢ်ပူၤညါ တဲဝဲ, ဝဲဒုးပမၤမ့ၢ်တဘၣ်ဘၣ်ဒီးနီၤ ပှၤမ့ၢ်ထံၣ်ချုးပှၤဒီးနီၤ မ့မ့ၢ်ပခံဂၤဒီးနီၤ ပကဘၣ်သံလီၤ တဲဝဲ. ဂ့ၤလံကၠီ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲကွၢ်ဒၣ်လၢ တဲကစီၤပၤပျဲၢ်ဖိဘီၣ်ဖိန့ၣ် တအိၣ်ယဲၢ်ဘၣ်နီၤ. တထံၣ်ညါန့ၣ်နီၤ ဝဲထီၣ်ဒၣ်လၢ တဲကစီၤပၤနူၢ်ပူၤနီၤ ဟးကွၢ်ဝဲဒၣ်ဃဲဃဲဃဲ, ဒီးတဲဝဲ ပုၢ်ဒ့, ဘၣ်ဃးလၢကစီၤပၤနူၢ်ပူၤတၢ်တလိၣ်ဒီး ဘၣ်ထံၣ်တၢ်နီတမံၤလဲၣ်နၤ တဲဝဲ. ပှၤနီၤ ဝဲဟးကွၢ်ဟးကွၢ်အိၣ်ညီတကၠိဖိယဲၢ်နီၤ, အိၣ်ညီတကၠိဖိဒီး ဝဲထံၣ်ဝဲလၢနီၤ ပှၤတ့ထီၣ်ကစီၤပၤအဂီၢ်န့ၣ်နီၤ ဖးဒိၣ်တဂၤယဲၢ်နီၤ. ပှ့ၤဝဲကွၢ်ဝဲဒီး တဲဝဲ ပုၢ်ဒ့ နကွၢ်ဒံး, တၢ်တဂၤဒုးလီၤဂာ်မး ကစီၤပၤတဂၤဃီမ့ၢ် တဲဝဲ. ဒီးတဲဝဲကၠီ, ဘၣ်ဒီးပှၤကတ့ထီၣ်ဒ်သိးလၢကစီၤပၤတၢ်ဂီၤဧါဒုး တဲဝဲ. ပှၤဝဲဒုးနီၤ အအံၤဒုးနီၤ ပဟုၣ်မ့ၢ်န့ၢ်ဒံးဝဲဒုးနီၤ တဘၣ်လိၣ်တဲလၢၤဘၣ်ဝဲဒုး, ဘၣ်ဃးလၢကျိၣ်ဖိစ့ဖိဒုးဝဲဒုး နသူတလၢာ်နသူကၠီလၢၤဘၣ်. မၤရ့ တဲဝဲ ပုၢ်ဒ့ဧၢနီၤ, မ့ၢ်ဘၣ်ဃးလၢတၢ်တခါဒုးနီၤ တမ့ၢ်လၢပယီၤန့ၣ်ဘၣ် ပဒီပုၢ်ဝဲၢ်ခွါခံဂၤဒုး ပက့ၤယီၤတချုးတုၤဘၣ်န့ၣ် ဝဲဒုးကစီၤပၤပျဲၢ်ဖိဘီၣ်ဖိဒုးမ့ၢ်ချုးန့ၢ်ပှၤဒုးမၤသံပှၤဒၣ်ဟီ တဲဝဲ. ပှၤတဲဒီးသးဒီပုၢ်ဝဲၢ်ခွါဂၤ တဲဝဲ, မ့မ့ၢ်ကန့ၣ်ဒုး ပတမၤဘၣ် တဲဝဲ, ပကလဲၤထီၣ်ကွၢ်တၢ်လၢထးတပတီၢ်ဒီး ပှၤဖဲန့ၣ်ဆၢကတီၢ်န့ၣ် လဲၤတၢ်ဒုးနီၤ လဲၤညီလၢတၢ်ပျံၤတၢ်ဖုးအပူၤယဲၢ်နီၤ. အဝဲဟးကွၢ်ဟးကွၢ်ပှၤနီၤ ဟးဃိဟးဃိဒၣ်န့ၣ် တထံၣ်တၢ်နီတမံၤဘၣ်နၤ. ဒီးတဲဝဲကၠီ, ကစီၤပၤနူၢ်ဖျၢၣ်ဒုး တၢ်တအိၣ်နီတမံၤဘၣ်ဃးလၢ် တဲဝဲ. ပှၤဟးကွၢ်ဒီးတထံၣ်ညီတၢ်နီတမံၤ, ပှၤနူၢ်တဖျၢၣ်ဒီးနူၢ်ဖးဒိၣ်ယဲၢ်နီၤ, မ့မ့ၢ်တၢ်မံၤန့ၣ် ဝဲဝဲဟးစၢ်ကွၢ်စၢ်ကွၢ်ပှၤအံၤ ခဲကီးဒုးနီၤ ပှၤကဟဲချုးန့ၢ်ပှၤတၢ်မၤတခိၣ်ဒုးနီၤ. တထံၣ်ညါန့ၣ်နီၤ ကစီၤပၤပျဲဝဲဟးစၢ်တခါန့ၣ်နီၤ ဝဲထံၣ်ဒၣ်နီၤ ဝဲစံၣ်အိၣ်ခိးသူဒၣ်ဃဲ, ကဲ အဒုးတဲဝဲ ပုၢ်ဒ့ဧၢ သရ့, လၢန့ၣ်ကစီၤပၤပျဲဒီးဟးစၢ်တၢ်တဂၤလံ တဲဝဲ. တဲဝဲ မ့မ့ၢ်ကဒုးသးသီတဘူၣ်လၢၤဘၣ် တဲဝဲ. တထံၣ်ညါန့ၣ်နီၤ ဝဲအိၣ်ဒၣ်ဃိဒိၣ်နီၤ, ဝဲအိၣ်တုၤလၢကစီၤပၤပျဲန့ၣ်က့ၤလီၤလၢတၢ်ဖးလီၤန့ၣ်နီၤ ဝဲဟးဃုဒီးလံနီၤ ဒီပုၢ်ဝဲၢ်ခွါခံဂၤန့ၣ် ဟးဃုဟးဃုဒီးပှၤအံၤ တထံၣ်ညါန့ၣ်နီၤ ဝဲလဲၤထီၣ်ညီလၢတၢ်ဖီခိၣ်တပတီၢ်န့ၣ်နီၤ, ဝဲလဲၤထီၣ်ညီလၢတၢ်ဖီခိၣ်တပတီၢ်န့ၣ်နီၤ ဝဲဟးကွၢ်ညီတၢ်ဃဲဃဲဃဲနီၤ. ပှၤတဲဝဲကၠီ, ဘၣ်ဒီးဒုးပမ့ၢ်ဝဲလီၤလၢ ဒၢးကိးပူၤတလိၣ်န့ၣ် ကစီၤပၤဒၢးကိးပူၤဒုး ဘၣ်ဒီးဒုးကအိၣ်ညီဒီးတၢ်ထူးတၢ်တီၤဒုးဒီဒူၣ်ဒီထီဒုး တဲဝဲ. တထံၣ်ညါန့ၣ်နီၤ ဝဲလဲၤဝဲလီၤဝဲဒၣ်န့ၣ်နီၤ, ဝဲလဲၤဝဲလီၤတထံၣ်ဃီန့ၣ် ဝဲကွၢ်လၢအ့နီၤ တၢ်ထူးတၢ်တီၤဘၣ်ဃးလၢနီၤ တၢ်မျၢ်ပလဲအဒုးနီၤ အိၣ်ညီဒီဒူၣ်ဒီထၢလီၤ. ပှၤတထံၣ်ညါန့ၣ်တကဲ အဒုးတဲဝဲ ပုၢ်ဒ့, ဖီၣ်န့ၢ်တဲဝဲ ဖီၣ်န့ၢ်မ့ၢ်ဝဲန့ၣ်နီၤ ပာ်လီၤထၢၣ်ပူၤတဲဝဲ ပာ်လီၤမ့ၢ်မူနီၤ. ခဲကီးဒုးနီၤ ပမ့ၢ်က့ၤထီၣ်ပှၤမ့ၢ်ချုးန့ၢ်ပှၤဒုး ပှၤမ့ၢ်ဃိထီၣ်ဒုးပှၤအံၤဝဲဒုးနီၤ ဝဲဒုးတမ့ၢ်တၢ်ဂ့ၤလၢပဂီၢ်ဘၣ်တဲဝဲ, ပကဘၣ်မၤမ့ၢ်လီၤတံၢ်မ့ၢ်လီၤဆဲး, ခါကန့ၣ်ဒုးတဲဝဲ ပမံၤထီၣ်ပသးတုၤလံယ့, ခါကန့ၣ်ဒီး ပှၤတသ့ၣ်ညါလၢပှၤတယ့ၢ်ဘၣ်တဲဝဲ ပကဘၣ်မၤမ့ၢ်ဘၢဘၢလီၤတဲဝဲ. တဘၣ်တၢ်နီတမံၤဘၣ်တဲဝဲ. တထံၣ်ညါန့ၣ်နီၤ အဝဲမၤဒၣ်လၢကကနနနီၤ မၤဘၢဒၣ်လၢကကနနဝံၤတဘျီညါနီၤ ဟံးန့ၢ်ဝဲဒၣ်န့ၣ် ဆူၣ်န့ၢ်ဒၣ်ဃဲနီၤ. ကဲ အဒုးတဲဝဲ အကၠီတဲအီၤ ပက့ၤတယါပုၢ်ဒ့, က့ၤဒံးဝဲလဲၣ်တဲဝဲ ပကလဲၤထီၣ်ဒီးလၢ ကဲဒၣ်ဒီးဖီခိၣ်တပတီၢ်ဒီးယၤ, ဒီး ကဲဒၣ်ပုၢ်ဒ့, နန့ၢ်တၢ်ထူးတၢ်တီၤဒီးဒီဒူၣ်လံဒီးတဲဝဲ နကလဲၤထီၣ်ဒံးဧါတဲဝဲ. ဒီးဆိကမိၣ်သးလၢကလဲၤထီၣ်ဒံးဒီးတဲဝဲ, တလိၣ်လၢၤဘၣ်ပုၢ်ဒ့တဲဝဲ, လိၣ်ဝဲကၠီတဲဝဲ. ပှၤတထံၣ်ညါန့ၣ် အဝဲတဲဝဲဒၣ်အကၠီဖဲန့ၣ် ခံဝီသၢဝီန့ၣ်နီၤ အကၠီဒုး လၢ အဝဲအဲၣ်ဘၣ်ပုၢ်ယဲၢ်နီၤ မ့မ့ၢ်တၢ်မံၤမံၤ ဝဲအဲၣ်ဘၣ်ဒၣ်ပုၢ်နီၤ ဒီးကၠီတဲအီၤဒီး မ့ၢ်လဲၤထီၣ်ဒီးလဲၤထီၣ်ယၤနီၤ. တထံၣ်ညါန့ၣ် ဝဲလဲၤထီၣ်ဝဲဒၣ်ဒီးနီၤ ဝဲဟးကွၢ်ဒၣ် ရီရီရီနီၤ ဝဲဟးကွၢ်ဟးကွၢ်ဒီး ဝဲကုၢ်ဝဲထံဃီန့ၣ် ဝဲတိၢ်ညီလၢတဲစီၤပၤဖိမုၣ်န့ၣ်နီၤ. ဝဲတိၢ်ညီလၢစီၤပၤဖိမုၣ်န့ၣ် ပှၤအံၤနီၤ စီၤပၤဖိမုၣ်န့ၣ် ကိးပသူ ကိးပသူသ့ၣ်ဝဲနၢ်ဟူဝဲလဲၣ်နီၤ. ဝဲပ့ၤတံၢ်ဃာ်ကြဲယၤဒုးနီၤ တမ့ၢ်အကလုၢ်ဒီး ဝဲသီၣ်တုၤလၢတၢ်ချၢနီၤ. တထံၣ်ညါန့ၣ်နီၤ ဝဲတဲဒၣ်စီၤပၤဖိမုၣ်န့ၣ် တဲဝဲ ဘၣ်သီၣ်တဂ့ၤ တဲဝဲဒ့မုၣ်, နမ့ၢ်သီၣ်ဒီးယကမၤသံဝဲနၤလီၤ တဲဝဲ. ပှၤတထံၣ်ညါဒီး စီၤပၤဖိမုၣ်ဒီးသဲဘူၣ်လၢၤဝဲလံနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် တဲဝဲ ဘၣ်ဃးလၢနၤရၤဒုး တဲဝဲ လ့တက့ၤ တဲဝဲ နတဘၣ်တဲပၠးဒီးနမိၢ်နပၢ်ဘၣ် တဲဝဲ. နမ့ၢ်တဲပၠးဒုးနီၤ မ့ၢ်ဘၣ်ဃးလၢနၤရၤဒုး တဲဝဲ လၢခံယမ့ၢ်ထံၣ်နၤဒုး ယကမၤသံဝဲနၤလီၤနီၤ. တထံၣ်ညါန့ၣ်နီၤ စီၤပၤဖိမုၣ်ဒီးပျံၤတၢ် ပှၤတဲတနီၤကၠၢ တနီၤကၠၢ တဲဝဲကၠီ ဒီးမ့မ့ၢ်ကန့ၣ် တဲဝဲသးတတဲဘၣ် တဲဝဲသးကအိၣ်ကစုဒုလီၤ တဲဝဲ သးတပိၢ်သးတတဲတၢ်နီတမံၤဘၣ် ဂ့ၤလံ တဲဝဲ. နမ့ၢ်တပိာ်နမ့ၢ်တဲနီတမံၤဘၣ်န့ၣ်နီၤ ဒီးခါန့ၣ်ဒုးတဲဝဲဒုးသးတမၤသံနၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲကးဝဲစီၤပၤဖိမုၣ်န့ၣ် ကဲဒီးနအၢၣ်လီၤနသးဒီးယၤဘူးလီၤတံၢ်ယၤတဲဝဲ. တဲဝဲ အၢၣ်လီၤနသးဘူးလံတဲဝဲ သးတမၤနီတမံၤဘၣ်တဲဝဲ သးတပိာ်သးတဲဘၣ်. ပှၤတထံၣ်ညါန့ၣ် ဝဲတဲဝဲဒၣ်ပုၢ်ဒ့န့ၣ် ကဲတဲဝဲပုၢ်ဒ့ နခါကန့ၣ်ဒုးပဖျိးအီၤနီၤ. ပှၤတဲဝဲ ပမ့ၢ်တဖျိးဒီး အဒုးပှၤမ့ၢ်ဟးက့ၤချုးန့ၣ် ပှၤတဲဝဲဒုးနီၤ တမ့ၢ်တၢ်ညီလၢပဂီၢ်ဘၣ်နီၤ. တထံၣ်ညါန့ၣ်နီၤ ပှၤတဲဒီပုၢ်ဝဲၢ်ခွါခံဂၤန့ၣ်နီၤ ဝဲဟိးထီၣ်ဝဲဒၣ်ဒီးဝဲဟးက့ၤလီၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီးပှၤတထံၣ်ညါန့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲအတၢ်ဒိးတၢ်လၣ်လၢတၢ်သူတၢ်သၣ်လီၢ်န့ၣ် ဟးက့ၤတုၤဝဲဒၣ်ဖဲန့ၣ်တထံၣ်န့ၣ်ဒုး ပှၤအံၤနီၤ မ့မ့ၢ်ဒ်သိးလၢနတဲ ကစီၤပၤပျဲၢ်ဖိဘီၣ်ဖိဒီးကွၢ်ကၠိဝဲဒၣ် ပှၤဒီပုၢ်ဝဲၢ်ခွါခံဂၤဒီးဟးက့ၤလံမး. တထံၣ်ညါန့ၣ်နီၤ ဝဲလဲၤဃီၤဒၣ်လၢအအိၣ်န့ၣ်နီၤ. ဝဲလဲၤဃီၤဒၣ်လၢအအိၣ်ဒီးကးဝဲဒီးဖိဒိၣ်တဲဝဲ ဒီးသုဟဲဆါတၢ်ဒီးသုလဲၤသုက့ၤဖဲလဲၣ်တဲဝဲ. အ့ဟ့ဒီးတဲဝဲ သုဟဲဆါတၢ်ဒီးသုတအိၣ်လၢသုလီၢ်သုကျဲ ဒီးပှၤမ့ၢ်ဟဲပှ့ၤအီၤသုတၢ်ဒီးသုကထံၣ်ဝဲလဲၣ်သုတၢ်အံၤ. ဒီးဖါတံၢ်တဲဝဲမၤတဘၣ်တဲဝဲ အဲၣ်ဒိးလဲၤဟးတၢ်လီၢ်ခံဒီးတဲဝဲ လဲၤထီၣ်မၤတၢ်ဟးလီၢ်တကၠိဖိယံမးတဲဝဲ. ဒီးသုလဲၤသုဟဲခံဂၤညါဒီးတဲဝဲ သုလဲၤထီၣ်တၢ်ဟးလီၢ်ဒီးသုလဲၤထီၣ်မၤဒ်သိးသိးတဲဝဲ. တဲဝဲပှၤမၤတဘၣ်ဘၣ်တၢ်ယပုၢ်ဒီးတဲဝဲ အိၣ်တ့ၢ်ဖဲဒီးအိၣ်တ့ၢ်ဝဲတဘူၣ်ဘၣ်မးနီၤ. အိၣ်တ့ၢ်ဝဲဒၣ်တဘူၣ်ဘၣ်ဒီးယလဲၤကိးဃုာ်ဒီးအီၤန့ၣ်တဲဝဲ. ဂ့ၤလံတဲဝဲ မ့မ့ၢ်ဒုးပှၤတဲဝဲ သုမ့ၢ်ဟဲဆါတၢ်လၢခံဒီးတဲဝဲမၤလၢကၢ်တဂ့ၤဖိဒိၣ်ဧၢ. သုမ့ၢ်မၤယါဒုးနီၤ ပှၤအံၤနီၤ အဝဲဒီးကစၢ်စီၤပၤမ့ၢ်သ့ၣ်ညါဒုးတအဲၣ်ဝဲဒၣ်ဘၣ်တဲဝဲ. ဒီးခါကန့ၣ်ဒုးဒီးလၢခူပူၤလၢဝ့ၢ်ပူၤဒီး နၢ်ဟူတၢ်သီၣ်တၢ်သဲဒီးတဘျုးမံၤတဘျုးမံၤညါ အခိၣ်ဃိန့ၣ်ဒီးတဲဝဲမၤလၢယါန့ၣ်တဂ့ၤတဲဝဲ. ဂ့ၤလံတဲဝဲဖါတံၢ် မ့မ့ၢ်ယါန့ၣ်န့ၣ်ဒုးတဲဝဲသးတမၤလၢၤဘၣ်နီၤ လၢခံလၢလာ်န့ၣ်နီၤ. တထံၣ်ညါန့ၣ်နီၤ အဝဲဝံၤဒီးဝဲဒၣ်ဒီးတၢ်ဒိးတၢ်လၣ်ဒီး တၢ်သူတၢ်သၣ်သ့ၣ်တဖၣ်ဒီးဆါဝဲတန့ၢ်ဘၣ်နီၤ ကဲဒၣ်ဖါတံၢ်န့ၣ် ကဲ အဒုးတဲဝဲဖါတံၢ်ဧၢနီၤ ယကက့ၤလီၤတဲဝဲ. တထံၣ်ညါန့ၣ်နီၤ အဝဲဟိးထီၣ်ဒီးဝဲက့ၤဝဲ အဝဲက့ၤက့ၤလၢကထွဲးထီၣ်ညီလၢနူၢ်ချၢန့ၣ်ဒီး ကစီၤပၤပျဲၢ်ဖိဘီၣ်ဖိဒီးအိၣ်ခိးစံးတၢ်ဒီးဖဲန့ၣ်တတီၤယဲနီၤ. ပှၤနီၤ မ့မ့ၢ်ဒီပုၢ်ဝဲၢ်ခွါခံဂၤဒီးပျံၤတၢ်ဖုးတၢ်ယဲနီၤ တၢ်မၤတခိၣ်ဒီးကမၣ်လံဧါဒီး ဝဲဒၣ်နီၤ သံန့ၢ်ကစၢ်လံဧါဒီး မ့မ့ၢ်န့ၢ်ဒီးတၢ်မၤတခိၣ်ဒီး ဝဲဒၣ်နီၤ ပှၤမ့ၢ်စံးမ့ၢ်ဖျါလၢထူဖိလၢလွဲဖိဒီးနီၤ ပှၤအံၤဝဲဒၣ်နီၤ ပဒီပုၢ်ဝဲၢ်ခွါခံဂၤဒီးနီၤ တမ့ၢ်လၢပက့ၤဘၣ်လၢၤဘၣ်တဲဝဲ. ပှၤနီၤ တထံၣ်ညါန့ၣ်နီၤ တုၤလၢအကလဲၤအဝဲစံးအီၤလံ ကဲဖိဒိၣ်ဒီး တဲဝဲသုဟဲဆါတၢ်ဒီးသုဟဲက့ၤဝံၤဒီးမၤတၢ်ဒီးတၢ်လၣ်ပှဲၤပှဲၤတဲဝဲ. ပှၤအံၤ တဲဝဲဖါတံၢ်ဧၢ မၤတဘၣ်ဘၣ်တဲဝဲ ဘၣ်ဃးလၢတၢ်ဒိးတၢ်လၣ်သ့ၣ်တဖၣ်အံၤဒီး တဲဝဲပဆါဒီးတန့ၢ်ယဲဘၣ်တဲဝဲ. အံၤဒီးတဲဝဲပှၤက့ၤဝံၤဒၣ်က့ၤဒီးက့ၤဝံၤတကဲယဲဘၣ် ဒီးမ့တမံၤမ့တမံၤနသးအီၣ်က့ၤဒံးဧါတဲဝဲဖါတံၢ်. ဒီးဖိဒိၣ်တဲဝဲ နမ့ၢ်ဒုးအီၣ်ဖါတံၢ်ဒီးဖါတံၢ်အီဝဲဒၣ်တဲဝဲ. ပှၤနီၤ တထံၣ်ညါန့ၣ် အဝဲထုးဒီးန့ၢ်ဝဲတၢ်သူတၢ်သၣ်မ့ၢ်ဂ့ၤနီၤ တၢ်ဒိးတၢ်လၣ်မ့ၢ်ဂ့ၤဒီး အဝဲဟ့ၣ်လီၤဝဲဒၣ်နတဲကစီၤပၤပျဲၢ်တဂၤန့ၣ်နီၤ ဝဲဟ့ၣ်လီၤဝဲဒၣ်ဝံၤတဘျီညါန့ၣ်နီၤ ကစီၤပၤပျဲၢ်ဒုးသူၣ်ခုသးခုယါနီၤ ကဲဖိဒိၣ်တဲဝဲ ဒီးမ့ၢ်က့ၤဟီဒုးက့ၤတခီနီၤ. တထံၣ်ညါန့ၣ်ဒုးနီၤ အဝဲဟိးဒီးဝဲဒၣ်ဒီးဝဲဟးက့ၤဝဲဒၣ်န့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢနတဲလၢအဒဲန့ၣ်နီၤ ဟးက့ၤတုၤဝဲဒၣ်လၢအဒဲန့ၣ်နီၤ ပှၤအံၤနီၤ တဲဝဲ အပုၢ်န့ၣ် ပှၤပုၢ်ဒ့ဧၢနီၤ မ့မ့ၢ်တၢ်တဝီညါဒုးဂ့ၤလၢပတၢ်ဘူၣ်ဂ့ၤလီၤတဲဝဲ. ပတၢ်ဘူၣ်မ့ၢ်တဂ့ၤဘၣ်ဒုးနီၤ နၤဒီးယၤဒုးဝဲဒၣ်ကစီၤပၤပျဲၢ်ဖိဘီၣ်ဖိမ့ၢ်စံးလၢလီၤတံၢ်လီၤဆဲးဒုးနီၤ နၤယၤဒုးပကသံဖဲန့ၣ်လီၤတဲဝဲ. တဘၣ်တၢ်နီတမံၤဘၣ်. ပှၤနီၤ တထံၣ်ညါန့ၣ် ဒီပုၢ်ဝဲၢ်ခွါခံဂၤန့ၣ်ဒီး ပှၤဖီထီၣ်ဝဲမ့ၤဖီထီၣ်ဝဲထံန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ အိၣ်ဘှံးအိၣ်သါဝဲဃဲဃဲဃဲနီၤ အိၣ်ဘှံးအိၣ်သါတဲတကံၢ်တဲတကိးတၢ်ဃဲဃဲဃဲ ဝဲထုးထီၣ်ဝဲဒၣ်လၢအထၢၣ်ပူၤနီၤ ပှၤန့ၢ်ညီဒီးနတဲလၢဂ့ၤတဖျၢၣ်ယဲနီၤ လၢဂ့ၤတဖျၢၣ်န့ၣ်ပှၤအံၤ ဝဲဒုးနီၤ နမ့ၢ်ကနၣ်လၢအပှ့ၤဒုးနီၤ ဝဲဒုးနကနၣ်ကသ့ နနၢ်တဘူၣ်လၢၤဘၣ်နီၤ. တထံၣ်ညါန့ၣ်နီၤ တဲဝဲဒၣ်ပုၢ်ဒ့န့ၣ် ကဲပုၢ်ဒ့ဧၢနီၤ ဘၣ်ဃးလၢနီၤ ပမၤတၢ်သ့ၣ်တဖၣ်ဒုးတဲဝဲနီၤ ပကျိၣ်ဖိပစ့ဖိမ့ၢ်အိၣ်သ့ၣ်န့ၣ်နီၤ ပမၤဖျါတဘူၣ်ဘၣ်နီၤ ပကျိၣ်ဖိစ့ဖိသ့ၣ်တဖၣ်န့ၣ် တမ့ၢ်လၢပဃုန့ၢ်ဘၣ်. အအံၤဒီးတဲဝဲ မ့ၢ်ဒၣ်လၢပဟးအီၣ်ဟုၣ်န့ၢ်လၢလဲၣ်ကါန့ၣ်နီၤ ဘၣ်ဃးလၢလၢဂ့ၤတဖျၢၣ်ဒုးတဲဝဲ ပဆါကြီဖဲအဘူးအဘူးဒုးတဲဝဲပှၤအံၤနီၤ အအံၤဒုးတဲဝဲဆါတဘူၣ်ဘၣ်တဲဝဲ ပကဘၣ်လဲၤဆါဒ်သိးလၢကစီၤပၤအခူအဝ့ၢ်လၢဃါဃၢၤတဲဝဲ လၢတၢ်လီၢ်လၢအဂၤတတီၤဧါနီၤ မ့မ့ၢ်ဖဲဒူပူၤတဝီပူၤဒုးနီၤ အဝဲဒုးလ့ၤတက့ၤတဲဝဲ တဘၣ်လိၣ်ဆါဘၣ်ပုၢ်ဒ့ဧၢ. ဒီးမ့ၢ်အကၠီနတဲတၢ်န့ၣ်ဖးဘၣ်ယၤတဲဝဲ ခဲကိာ်ဒုးနီၤ ပမ့ၢ်ဆါလၢခူပူၤလၢဝ့ၢ်ပူၤဒုးနီၤ အဝဲဒုးနီၤ ပှၤမ့ၢ်သ့ၣ်ညါလၢပအီၣ်ဟုၣ်ကစီၤပၤကွၢ်နီၣ်ဝဲမ့ၢ်ဘၣ်ဒုးနီၤ မ့မ့ၢ်နၤဒီးယၤဒုး ဝဲဒုးနီၤ ပှၤ ပကမၤသံဝံၤပှၤထံဃီလီၤတဲဝဲ. တဘၣ်တၢ်နီတမံၤဘၣ် တဲဝဲပုၢ်ဒ့ မ့မ့ၢ်ကန့ၣ်ဒုး ကၠီဒုးကမၤနၤလၢအဘၣ်တဘိလီၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ဒီပုၢ်ဝဲၢ်ခွါခံဂၤန့ၣ်ဒုး အီၣ်မ့ၤအီထံဝံၤလံနီၤ. အီၣ်မ့ၤအီထံဝံၤတဘျီညါဒီး ဝဲဘိထီၣ်ဝဲဒၣ်ဒီးအလၢဂ့ၤတဖျၢၣ်န့ၣ်လၢကကနၤနၤနီၤ. ဘိထီၣ်ဝဲဒၣ်လၢကကနၤနၤတထံၣ်ဃီန့ၣ်ဒီး ဝဲတဲဒၣ်ပုၢ်ဒ့န့ၣ် ကဲ ပုၢ်ဒ့ဧၢ တဲဝဲ, ပမ့ၢ်အိၣ်ယၤဒုး တဲဝဲ ကယံာ်ဒုးကယံာ်ခီလီၤလီၤ တဲဝဲ, မ့ၢ်ဘၣ်ဃးလၢနီၤ တၢ်တနံၤညါဒီး ပကလဲၤညီလၢကစီၤပၤအခူအဝ့ၢ်ဒီးလၢအဂၤတဖျၢၣ်တဲဝဲ, ပလဲၤမ့ၢ်တုၤလၢကစီၤပၤအခူအဝ့ၢ်လၢအဂၤတဖျၢၣ်ဒီးနီၤ ဒ်သိးလၢလၢၢ်တဖျၢၣ်ဒီးနီၤ ပမ့ၢ်ဘၣ်ဆါဒီးပကဆါဒၣ်ဝဲ တဲဝဲ. အၢဒီးတဲဝဲ ဂ့ၤလံကၠီ တဲဝဲ, ဒ်သိးနတဲန့ၣ်ဒီးအပိၢ်ဘၣ်လီၤ တဲဝဲ, တထံၣ်ညါန့ၣ်နီၤ တဲကၠီကၠီဒီးဒ့ဒ့န့ၣ်နီၤ, ဒီပုၢ်ဝဲၢ်ခွါခံဂၤဒီး ပျးထီၣ်လိာ်သးခံန့ၣ်နီၤ, အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤပှၤအံၤနီၤ, တၢ်ဒုးနီၤ လဲၤတၢ်ဒီးမုၢ်ထူၣ်လံဒီးလဲၤတၢ်တုၤဒံး, ဒီးလၢအပုၢ်ဒ့ဒ့အီၤန့ၣ် တၢ်စံးအီၤဒီးကၠီဧၢ ဒီးနတၢ်ဒုးအိၣ်တ့ၢ်ဒံးဖးယံာ်ဒံးဧါ တဲဝဲ. အၢ တဲဝဲ အိၣ်တ့ၢ်တယံာ်လၢၤဘၣ် တဲဝဲ, အိၣ်တ့ၢ်ဘူးလၢပုၢ်ဒ့ တဲဝဲ. ပှၤတထံၣ်ညါန့ၣ်ဒုး အဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤဒီး အဝဲလဲၤတုၤညီလၢနတဲ လၢကျဲဘၢၣ်စၢၤန့ၣ်တကုာ်ယဲနီၤ, မ့မ့ၢ်တၢ်မံၤမံၤတတုၤထီၣ်လၢကစီၤပၤအခူပူၤအဝ့ၢ်ပူၤဒံးဘၣ်နီၤ. ဝဲတိၢ်ဒီးဝဲဒၣ်လၢနီၤ ပှၤကညီဟဲဒီးတဒူၣ်အံၤနီၤ, ပှၤကညီဟဲတဒူၣ်န့ၣ် ကအိၣ်ညီလၢအဂၤ 10 10 ဘျဲၣ်ယဲနီၤ. ပှၤတဒူၣ်န့ၣ်နီၤ မ့မ့ၢ်တၢ်မံၤမံၤဒီး ကဲဒၣ်ပှၤတမျးယဲလီၤနီၤ. ဘၣ်ဃးလၢဟးတမျးတၢ်လၢပှၤဒူပူၤပှၤသဝီပူၤနီၤ, ဘၣ်ဃးလၢတၢ်လီၢ်ကိးပူၤဒဲးလီၤဒီး ဝဲဟးတမျးတၢ်ဝးဝးလီၤနီၤ. တထံၣ်ညါန့ၣ် ဝဲတိၢ်နီၣ်ဝဲဒၣ်ဒီးနတဲဖိၣ်ဃဲဒီပုၢ်ဝဲၢ်ခွါခံဂၤနီၤ, ကၠီကၠီဒီးဒ့ဒ့န့ၣ် စံးဝဲဒၣ်ဒီးဖိဒိၣ်တဲဝဲ, သုကလဲၤသုကက့ၤဖဲလဲၣ် တဲဝဲ သုသ့ၣ်တဖၣ်, ဒီးလၢသုထၢၣ်ပူၤဒုးသုဝံမတၤဒုးလဲၣ် တဲဝဲ. အ့ တဲဝဲ ဖါတံၢ်ဧၢနီၤ ပတဝံတၢ်နီတမံၤဘၣ်နီၤ, ဝဲဒၣ်ပဒီပုၢ်ဝဲၢ်ခွါခံဂၤဒီး တဲဝဲပှၤအံၤနီၤ ပဆိကမိၣ်သးလၢနီၤ ပကအိၣ်ဝဲလၢကစီၤပၤအခူပူၤဝ့ၢ်ပူၤဒီးတဲဝဲ, ဒီးခါကန့ၣ်ဒုးတဲဝဲ ပအိၣ်ဒုးပအိၣ်တသ့ဘၣ်တဲဝဲ, ပအိၣ်တသ့ဘၣ်အခိၣ်ဃိန့ၣ်ဒီး ကစီၤပၤန့ၣ်ဒီး နီၢ်ဟးထီၣ်ပှၤဒီးခါကန့ၣ်ဒီး ပဘၣ်ဃ့ပဘၣ်ဟးကွံာ်ဒၣ်န့ၣ်နီၤ, ခီဖျိလၢနီၤ ဝဲဒၣ်န့ၣ်ဒီး ပမိၢ်တအိၣ်လၢၤဘၣ် ပပၢ်တအိၣ်လၢၤဘၣ်နီၤ, အဝဲဟးထၢဝဲတၢ်ခိတၢ်ကီၢ်န့ၣ် တၢ်ခိတၢ်သွဲန့ၣ်ဒီး တလါတဝီတလါတဝီန့ၣ်ဒီး ပဟ့ၣ်အီၤတန့ၢ်ဘၣ်အခိၣ်ဃိန့ၣ်ဒုး ဒီးခါကန့ၣ်နီၤ အဝဲဟးနီၢ်စံၣ်ထီၣ်ကွံာ်ပှၤဒီး ပဆိကမိၣ်သးလၢနီၤ ပကလဲၤအိၣ်ဖဲလဲၣ် ပကက့ၤအိၣ်ဖဲလဲၣ်န့ၣ်နီၤ ပတယာ်မးတဘၣ်ဒံးဘၣ်တဲဝဲ. အ့ ဒီးတဲဝဲဖိဒိၣ်ဒီး ကန့ၣ်ညါ နတဲကစီၤပၤတဂၤဒုးတဘၢဘၢန့ၣ်ညါ သူၣ်ဝဲသး အါ နတဘၣ်လိၣ်တဲလၢၤဘၣ် ဖါတံၢ်ဧၢနီၤ, မ့ၢ်ဘၣ်ဃးလၢကစီၤပၤတဂၤဒီး မၤသံတၢ်ဒုးစုတုၤတုၤနီၤ, ပျဲၢ်ဖိဘီၣ်ဖိလၢကွၢ်မ့ၢ်ဝဲမ့ၢ်တမၢဘၣ်ဒီး နီၢ်ဟးထီၣ်ကွံာ်ဒီး နီၢ်ဟးထီၣ်ကွံာ်ခါလီၤတဲဝဲ. ပှၤတထံၣ်ညါဒ်သိးလၢတမျးဟီန့ၣ်နီၤ, အဝဲကဲတမျးန့ၣ်နီၤ မ့ၢ်ပှၤကညီတဂၤလၢနီၤ သူၣ်ဂ့ၤသးဝါအံၤလီၤ. ဖဲန့ၣ်ဆၢကတီၢ်န့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ်, ကဲတဲဝဲပျဲၢ်ဖိဘီၣ်ဖိ, သုထုးဒီးန့ၢ်ယၤလၢတဲဝဲစ့နီတဘိၣ်တဲဝဲ, သးကဟ့ၣ်လီၤလၢဖိဒိၣ်ခွါခံဂၤဒၣ်, ဖိဒိၣ်ခွါခံဂၤဒီးသးကွၢ်န့ၣ်နီၤ ဘၣ်ဒီးဒုးနီၤလီၤဘဲအီၣ်ဒၣ်တအီၣ်ဘၣ်မ့ၤဘၣ်ဒီးတဘျုးနံၤတဘျုးသီလံတဲဝဲ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် ထုးဒီးန့ၢ်ဝဲဒၣ်လၢစ့တဘိၣ်န့ၣ်နီၤ, ထုးဒီးန့ၢ်ဝဲဒၣ်လၢစ့တဘိၣ်န့ၣ်နီၤ ဝဲဟ့ၣ်လီၤဝဲဒၣ်နတဲ ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ, မ့မ့ၢ်လၢနတဲဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ, အတၢ်တဲအီၤ အဒုးတဲဝဲဖါတံၢ်ဧၢနီၤ ပှၤဝဲဒၣ်ဒုးနီၤ ပကဲထီၣ်လၢဖိၣ်ဃဲဆၢခိၣ်ကၢဒုးနီၤ ဘၣ်ဒီးပတကြၢးပတၢ်ဘၣ်ဒီး နစ့တဘိၣ်အံၤဘၣ်အံၤတဲဝဲ, အဟါဖိဒိၣ်တဲဝဲ ဟံးန့ၢ်တခီတဲဝဲ, နဟံးန့ၢ်ဘၣ် ပှၤတဘၣ်တၢ်နီတမံၤဘၣ်တဲဝဲ, ဖါတံၢ်န့ၣ်တဲဝဲ ဖါတံၢ်ဃုကဒါက့ၤလၢခံဘၣ်လီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲမၢန့ၢ်ဆူၣ်ဝဲဖိၣ်ဃဲလၢလိၤန့ၣ်နီၤ, တၢ်လၢနဖိၣ်ဃဲဒုးနတမၢဘၣ်သ့ၣ်နီၤ အဲၣ်ဒိးဖီၣ်ပာ်ဝဲတကဲလၢာ်လံနီၤ, တထံၣ်ညါန့ၣ်နီၤ ဖိၣ်ဃဲန့ၣ်ဟံးန့ၢ်ဝဲဒၣ်န့ၣ်, ဟံးန့ၢ်ဝဲဒၣ်ဝံၤတထံၣ်ညါန့ၣ်နီၤ ဝဲစံးဘျုးဝဲစံးဖှိၣ်က့ၤဝဲဒၣ်နတဲဒ်သိးလၢ နတဲတမျးဖုပှၢ်တဂၤန့ၣ်နီၤ ဝဲစံးဘျုးဝဲစံးဖှိၣ်က့ၤပှၤအံၤ ဖါတံၢ်ဧၢတဲဝဲ, နၤဒုးတဲဝဲဘၣ်စံးဘျုးဘၣ်စံးဖှိၣ်နၤဖးဒိၣ်တဲဝဲ, မ့တမ့ၢ်လၢနၤဘၣ်ဒီးပှၤအံၤနီၤ ယၤဒုးနီၤ မ့ၢ်နီၤ မ့ၢ်ယကလဲၤတုၤဖဲလဲၣ်ဒုး မ့ၢ်ယကအီၣ်ဘၣ်အီဘၣ်ဒီးဒုးနီၤ သးတယာ်တဘၣ်လၢၤဘၣ်. အၢ ဂ့ၤလံ တဲဝဲဖိဒိၣ်ဧၢ, ဒီးခါန့ၣ်ဒီးဖါတံၢ်ဒုးတၢ်ဆၢကတီၢ်တအိၣ်လၢၤဘၣ်နီၤ, ဖါတံၢ်ဒုးကဘၣ်လဲၤယဲလီၤနီၤ. ပှၤတထံၣ်ညါန့ၣ်န့ၣ် မ့မ့ၢ်လၢနတဲတမျးဂၤန့ၣ် ဝဲလဲၤဝဲန့ၣ်နီၤ, ဒ်သိးလၢနတဲဖိၣ်ဃဲဒီပုၢ်ဝဲၢ်ခွါခံဂၤဒီးတဲဝဲ, ဝဲတဲဒီးသးန့ၣ် အအံၤတဲဝဲကၠီဧၢနီၤ ဘၣ်ဃးလၢနီၤ ကျိၣ်ဖိစ့ဖိတလိၣ်နီၤ ပဘၣ်ပာ်မ့ၢ်မူနီၤနီၤ, ပတဘၣ်လိၣ်ပာ်ဖျါလၢၤဘၣ်နီၤ. တထံၣ်ညါန့ၣ် ဝဲလဲၤလဲၤကျဲအီၤဒီးမုၢ်ဟါန့ၢ်အီၤနီၤ, မုၢ်ဟါန့ၢ်အီၤန့ၣ်နီၤ ဝဲမံတဲဝဲဒၣ်ဖဲကျဲန့ၣ်နီၤ, တၢ်လဲၤတတုၤလၢကစီၤပၤအခူဝ့ၢ်န့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီပုၢ်ဝဲၢ်ခွါခံဂၤန့ၣ်နီၤ တၢ်တဟဲကၠီဒီးဘုဘ့ၣ်ဘုသးဒီးတၢ်အီၣ်တၢ်အီဘၣ်န့ၣ်နီၤ, ကဖီမ့ၤကဖီထံဒီးတၢ်တအိၣ်နီတမံၤနီၤ, တၢ်တအိၣ်နီတမံၤအီၤန့ၣ်နီၤ တဲလိာ်သးပှၤဒီပုၢ်ဝဲၢ်ခွါခံဂၤန့ၣ် ကဲဖုဒ့ အဒုးတဲဝဲပကဘၣ်ဆဲးလဲၤဒီးလီၤ, ပလဲၤမ့ၢ်တုၤဆိလၢကစီၤပၤအခူအဝ့ၢ်လၢန့ၣ်တဖျၢၣ်န့ၣ်ဒီး နီၤ ပမ့ၢ်ဘၣ်အီၣ်မ့ၤဒီး ပကအီၣ်မ့ၤဖဲန့ၣ် တဲဝဲတဘၣ်လိၣ်ကိၢ်တဘၣ်လိၣ်ဂီၤ တဘၣ်လိၣ်ဂီၤနီတမံၤဘၣ်တဲဝဲ. ပှၤတထံၣ်ညါန့ၣ် ဒီပုၢ်ဝဲၢ်ခွါခံဂၤန့ၣ်ဒီး အဝဲဟးဒီးဝဲဒၣ်န့ၣ်နီၤ ဟးဒီးဝဲဒၣ်ဒီး အဝဲဆဲးလဲၤဒီးဝဲဒၣ်န့ၣ် အဝဲလဲၤလဲၤတၢ်န့ၣ် ပမ့ၢ်တဲလၢအဖုၣ်န့ၣ်နီၤ လဲၤညီတမုၢ်ထူၣ်ယဲနီၤ, တမုၢ်ထူၣ်ဒုနီၤ ပှၤလဲၤညီတုၤနီၤ, လဲၤတုၤနီၤ ကွၢ်ကၠိဒၣ်လံ ပှၤအံၤနီၤ ကစီၤပၤအခူဝ့ၢ်တဖျၢၣ်ဒုနီၤ ဝဲဒုတဘၣ်လိၣ်တဲလၢၤဘၣ်နီၤ, လီၤဘီလီၤမုၢ်နီၤ ဝဲဒုနတဲတသ့နတဲတဘၣ်လၢၤဘၣ်နီၤ ဝဲန့ၣ်, တထံၣ်ညါန့ၣ် ဝဲကွၢ်ကၠိဒၣ်လၢနတဲတၢ်ခိၣ်တၢ်ဃၢၤန့ၣ်နီၤ ဒ်သိးလၢကစီၤပၤန့ၣ်နီၤ အိၣ်ညီဒီးပျဲၢ်ဖိဒီးဘီၣ်ဖိလၢအခိၣ်အဃၢၤဒုးဝးဝးလီၤ. တၢ်ဒုးပှၤအံၤ မ့ၢ်လဲၤကဘူးယၤတဲဝဲဒ်ဒ်, အါ လဲၤဘူးဝဲဒုးတဲဝဲ, တမ့ၢ်လၢပလဲၤမၤကမူၤမၤကမၣ်နီတမံၤဒီးတဲဝဲ, အိၣ်ဒၣ်လၢပကလဲၤဟးလၢအအိၣ်တၢ်လီၤဒီး, အါ လဲၤဘူးကဲလၢၤဘၣ်တဲဝဲ. တထံၣ်ညါန့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ ဝဲလဲၤဃီၤဒၣ်န့ၣ်နီၤ, အဝဲလဲၤလဲၤလဲၤတုၤဒၣ်န့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ အတၢ်ကး, ဒီးသုကလဲၤဖဲလဲၣ်နၤတဲဝဲဖိဒိၣ် ဒီးသုတၢ်လိၣ်တၢ်ထးအိၣ်ညီမတၤဒုးလဲၣ်နၤ သုဟဲညီလၢတဲဝဲပဲကြီခိၣ်ထီအံၤတဲဝဲ, အပှၤအံၤနီၤ တမ့ၢ်ဘၣ်တဲဝဲဖါတံၢ်, တၢ်လိၣ်တၢ်ထးဒုးအိၣ်ညီတစဲးဖိဝဲနၤတဲဝဲ, ဟ့ ဒီးနတၢ်လိၣ်တၢ်ထးမ့ၢ်အိၣ်ဒီးနတဲယၤနီၤ, နတဲမ့ၢ်ဝံၤမးဒီးမ့ၢ်ဘၣ်ပျဲလီၤနၤဒီး တဲဝဲကပျဲလီၤနၤတဲဝဲ, ဒီးမ့ၢ်တတဲဘၣ်နီၤ လ့ၤတက့ၤတဲဝဲတပျဲလီၤနၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတဲပၠးထီၣ်ဝဲဒၣ်န့ၣ်နီၤ, တမ့ၢ်ဘၣ်တဲဝဲဖါတံၢ်ဧၢနီၤ, ခါကန့ၣ်ဒုးတဲဝဲယဟဲလၢကစၢ်စီၤပၤအိၣ်ဒုးနီၤ ယဆိကမိၣ်သးလၢယကဟဲဆးန့ၢ်အီၤဘၣ်ဃးလၢ ယတၢ်ထူးယတၢ်တီၤနီတမံၤဧါတဲဝဲ, ဖဲလဲၣ်နၤ သုတၢ်ထူးတၢ်တီၤအိၣ်ဒီးယကွၢ်သုခံဂၤဒီးသုကးဆဲးကးညါမူညါပြဲဒီးအိၣ်ထီၣ်ညီလၢသုတၢ်ထူးသုတၢ်တီၤယီၤတဲဝဲ, ဒီးအိၣ်မးတဲဝဲသးလၢတဖျၢၣ်မးတဲဝဲဖါတံၢ်, အအံၤတဲဝဲသးကဟ့ၣ်န့ၢ်တၢ်ဒ်နီၤ, တထံၣ်ညါန့ၣ်နီၤ ဝဲထုးဒီးဝဲဒၣ်လၢတဖျၢၣ်န့ၣ်နီၤ, ဝဲထုးဒီးဝဲဒၣ်လၢတဖျၢၣ်န့ၣ်နီၤ ဝဲဒုးကွၢ်ဒၣ်ဖါတံၢ်ဂၤန့ၣ်နီၤ, ဖါတံၢ်ဂၤဒီးကွၢ်ဒီးဖုးဘၣ်ညီသးအ့ၣ်တဲဝဲဖိဒိၣ်, နလၢတဖျၢၣ်ဒုးတဲဝဲတမ့ၢ်လၢကလီကလးဘၣ်, နလၢတဖျၢၣ်ဒုးကဲဒၣ်လၢမုၢ်လၢနီၢ်လီၤတဲဝဲ, အဒုးတဲဝဲနမ့ၢ်လဲၤဒ်သိးလၢကစၢ်စီၤပၤအိၣ်ဒီးလဲၤတခီတဲဝဲ, ပှၤတထံၣ်ညါန့ၣ်နီၤ ပှၤပျဲလီၤဝဲဒၣ်နတဲ ဒ်သိးလၢနီၤ ပှၤဒီပုၢ်ဝဲၢ်ခွါခံဂၤန့ၣ် ပှၤပျဲလီၤဒၣ်လၢကနၤနီၤ, ဝဲလဲၤတုၤဝဲန့ၣ်နီၤ တထံၣ်ညါန့ၣ် ကစီၤပၤဟဲဃီၤန့ၣ် ဝဲဘါလီၤဝဲဒၣ်ဃဲနီၤ, ဝဲဘါလီၤဝဲဒၣ်ဝံၤတထံၣ်ညါန့ၣ်န့ၣ် ကစၢ်စီၤပၤတၢ်ကးဒီး တမ့ၢ်ဘၣ် တဲဝဲဖိဒိၣ် တဲဝဲသုဟဲလၢဖါတံၢ်အိၣ်ဒုးနီၤ, သုတၢ်လိၣ်တၢ်ထးအိၣ်တမံၤမံၤဧါနၤတဲဝဲ, အၢဒီးတဲဝဲဖါတံၢ်တၢ်လိၣ်တၢ်ထးဒုးအိၣ်တမံၤနၤတဲဝဲ, ဒီးတၢ်လိၣ်တၢ်ထးမ့ၢ်အိၣ်ဒုးတဲမးတဲဝဲ, အ့ တဲဝဲတဒံးဘၣ်ဂၤဘၣ်အံၤနီၤ ဆိကမိၣ်သးလၢနီၤ ဝဲဒၣ်ပဒီပုၢ်ဝဲၢ်ခွါခံဂၤဒီး ပအီၣ်တအိၣ်ဘၣ် ပအီတအိၣ်ဘၣ်ဒီး ပကဟဲဆါနၤလၢ တဲဝဲ ပမိၢ်ဟ့ၣ်ပာ်ပှၤစုလီၢ်ခီၣ်ခိၣ်တမံၤမးတဲဝဲ, အ့ ဒီးဖိဒိၣ်တဲဝဲစုလီၢ်ခီၣ်ခိၣ်မတၤဒုးလဲၣ်နၤ, ဘၣ်ဃးလၢ တဲဝဲတၢ်ထူးတၢ်တီၤလဲၣ်လၢအပူၤကွံာ်လၢ ယတအိၣ်ဖျဲၣ်ဒံးဘၣ်မး ယမိၢ်ယပၢ်န့ၣ်လဲၤဃုန့ၢ်ဝဲဒၣ်ဖဲလဲၣ်နီတတဲပၠးယၤယံၣ်ဘၣ်, ဒီးခိၣ်ဃိန့ၣ်ဒီး ပာ်လီၤအိၣ်တ့ၢ်န့ၢ်ဝဲလၢပဒီပုၢ်ဝဲၢ်ခွါခံဂၤန့ၣ်နီၤ, ပဆိကမိၣ်သးလၢ ဒီးပကဟဲဆါန့ၢ်က့ၤနၤဒီး နဲဒၣ်ဒုးနီၤ မ့ၢ်နဆိကမိၣ်နဆိကမးယၤလဲၣ်နၤတဲဝဲ, ကဲ အဒုးတဲဝဲဖိဒိၣ်, ဒီးမ့တမံၤမ့တမံၤဒုးတဲဝဲ နကဘၣ်ထုးဒီးပၠးထံယၤဒီးနီၤ, တထံၣ်ညါန့ၣ်နီၤ ဒ်သိးလၢနတဲဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ ကၠီကၠီဒီးဒ့ဒ့န့ၣ်နီၤ, ဝဲထုးဒီးပၠးဝဲဒၣ်န့ၣ်နီၤ ပှၤအံၤနီၤ ကစီၤပၤန့ၣ်ကွၢ်ကွၢ်ဒီး ပှၤတဲဝဲဖိဒိၣ် ဒီးနတၢ်ဒုးမ့ၢ်အစံးယၤတဲဝဲ, ဒီးအစံးယၤဖါတံၢ်တဲဝဲ, ဒီးမ့တမံၤမ့တမံၤဒုးနီၤ နကွၢ်ပၠးအမ့ၢ်မုာ်နီၤဒီး နကွၢ်လၢနကစၢ်မ့ၢ်တလီၤတံၢ်ဘၣ်ဒီး နပျဲၢ်ဖိဘီၣ်ဖိလၢမၤလၢမၤလ့ကျးဒီးအိၣ်ဒီးတဲဝဲ, မ့ၢ်ကွၢ်နၤမ့ၢ်လီၤတံၢ်မ့ၢ်လီၤဆဲး, ဒီးနမ့ၢ်ဘၣ်ဟံးမးဒီးဟံးတဲဝဲ, နမ့ၢ်တဘၣ်ဟံးဘၣ်ဒီးတလိၣ်ယဘၣ်နီၤ, တထံၣ်ညါန့ၣ်နီၤ အဝဲတဲဝဲဒၣ်ပျဲၢ်ဖိမိၢ်ယံမးယၤန့ၣ်, ကဲ ပျဲၢ်ဖိမိၢ်ယံမးယၤ, နလဲၤကိးန့ၢ်ယၤလၢ တဲဝဲသးပျဲၢ်လၢအကွၢ်လၢကွၢ်လ့မၤလၢမၤလ့သ့ၣ်တဖၣ်န့ၣ်ထံၣ်နီၤ, တထံၣ်ညါန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဟးထီၣ်ဒီးလဲၤဝဲဒၣ်န့ၣ်, အဝဲလဲၤလဲၤလဲၤဒီးပှၤအံၤနီၤ ဟးဃုဃုဝဲအပျဲၢ်နီၤ, တကၠိဖိန့ၣ်နီၤ ဃုဝဲဒၣ်ဘၣ်ယၤလၢနီၤ, ဃုဝဲဒၣ်ဘၣ်တထံၣ်ညါန့ၣ်နီၤ ဟးက့ၤကိးဒၣ်လံနီၤ, ဟးက့ၤဟးက့ၤဒီးတုၤညီလၢကစီၤပၤအိၣ်န့ၣ်နီၤ တုၤလၢကစီၤပၤအိၣ်န့ၣ်နီၤ ကစီၤပၤတဲအီၤတမ့ၢ်ဘၣ် ပျဲၢ်ဖိဘီၣ်ဖိ, ဒီးခါကန့ၣ်ဒုးတဲဝဲပှၤအံၤနီၤ ဒ်သိးလၢတဲဝဲသးဖိဒိၣ်ခွါခံဂၤန့ၣ်နီၤ ဟဲဆါန့ၢ်ယၤလၢလၢတဖျၢၣ်နီၤ, ဒ်သိးလၢကစၢ်စီၤပၤဒုးကွၢ်န့ၣ်နီၤ ကွၢ်ဒုးတလီၤတံၢ်တလီၤမှဲဘၣ်ဒီး ကွၢ်ဒုးတဘၣ်ယၤဘၣ်တဲဝဲ, ဒီးခါကန့ၣ်ဒီးဆိကမိၣ်သးလၢ ဒ်သိးလၢကစၢ်စီၤပၤန့ၣ် ကမၢလီၤလၢနၤဒ်တဲဝဲ ဒီးနကွၢ်ပၠးဘၣ်နီတဘျီဖိတဲဝဲ, ဒီးသံဝဲဒီး တဲဝဲကစၢ်စီၤပၤဘၣ်နီတမံၤဝဲလဲၣ်တဲဝဲ, တထံၣ်ညါန့ၣ်နီၤ အဝဲထုးဝဲဒၣ်တၢ်ဖိတၢ်လံၤလၢကွၢ်လၢကွၢ်လ့သ့ၣ်တဖၣ်န့ၣ်ဒီးနီၤ, တထံၣ်ညါန့ၣ် ဖိၣ်ဃဲန့ၣ်ဟ့ၣ်လီၤဝဲဒၣ်လၢဖျၢၣ်နီၤ, ဖိၣ်ဃဲဟ့ၣ်လီၤဝဲဒၣ်လၢဖျၢၣ်န့ၣ်နီၤ ပှၤအဝဲကွၢ်ဝဲဒၣ်နီၤ, အဝဲကွၢ်ကွၢ်ပှၤအံၤနီၤ အဝဲကွၢ်ဒီးအဝဲဖးဘၣ်ညီသးဒီး အ့ၣ်နီၤ တထံၣ်ညါန့ၣ် တဲဝဲပှၤအံၤတဲဝဲကစၢ်စီၤပၤ, လၢဖျၢၣ်ဒီးကွၢ်ဘၣ်ဘူၣ်တလံတဲဝဲ, ဒီးဘၣ်လဲၤနၤတဲဝဲကွၢ်တဘူၣ်, အပှၤအံၤနီၤ ဒီးကွၢ်ဒီး နၤမ့ၢ်လၢနပှ့ၤန့ၢ်ဘၣ်အံၤတဲဝဲ, လီၤလီၤညီကစီၤပၤအခူအဝ့ၢ်ဒီးတဘျုးဖျၢၣ်ညါဒီးတဲဝဲ, အံၤဒီးတမ့ၢ်ဘၣ်အံၤနၤပျဲၢ်ဖိဘီၣ်ဖိတဲဝဲ, အမ့ၢ်ဝဲဒၣ်တဲဝဲ ပှၤတထံၣ်ညါန့ၣ် ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် ဝဲကွၢ်လီၤတံၢ်တဝဲဒီး ကွၢ်တကွဲးနီၤ ကွၢ်တကွဲးနီၤ, ပှၤတကၠိဖိန့ၣ်နီၤ တဲဝဲလီၤတံၢ်လံ, အဒုးတဲဝဲ, နီၤ ဘၣ်ဃးလၢလၢတဖျၢၣ်ဒီးကလီၤလီၤခူဝ့ၢ်ဒီးကထီၣ်ညီလါဆံညါတဲဝဲ, ဝ့ၢ်နီၤ တထံၣ်ညါန့ၣ် ဒ်သိးလၢနတၢ်ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် ဝဲကၠီၣ်ထံညီသးယဲန့ၣ်, အ့ဒီးတဲဝဲတဘၢဘၢန့ၣ်ညါ တဲဝဲဖါတံၢ်, အါ တဘၢဘၢန့ၣ်အိၣ်ဝဲဒီးတဲဝဲ တဲဝဲမ့ၢ်အိၣ်ဒီးတဘၣ်တၢ်နီတမံၤဘၣ်တဲဝဲ, ဘၣ်ဃးဒ်သိးလၢနီၤ ကဲဒ်သိးလၢဖါတံၢ်စီၤပၤတၢ်ဒုးနီၤ, ဘၣ်သ့ၣ်သ့ၣ်ဒုးလၢပှ့ၤနတၢ်တန့ၢ်ဘၣ်အီၤတဲဝဲ, တၢ်ဒုးပှ့ၤတန့ၢ်ဒီးမၤထီၣ်ဒ်လဲၣ်, တၢ်မ့ၢ်တၢ်ယဟးကၠီၤဆါလၢအယံၤယံၤဒီးနီၤ, ယဟးတမုာ်လၢၤဘၣ်ဒီးတဲဝဲ, ဂ့ၤလံ, မ့မ့ၢ်တထံၣ်ညါန့ၣ် ကစီၤပၤတဲအီၤဒီး မ့တမံၤမ့တမံၤနီၤ, ဖါတံၢ်ဒုးနီၤ ကပှ့ၤဒၣ်ဝဲ, ဖါတံၢ်ဒုးနီၤ ကတဲလိာ်သးဒီးတမူတကိးဒီးကစီၤပၤအခူဝ့ၢ်လၢဃါဃၢၤန့ၣ်နီၤ, မံအိၣ်ကိးဖါတံၢ်ဖဲနီၢ်ခံသီသၢသီနီၤ, ဖါတံၢ်မ့ၢ်ဟးက့ၤဝဲန့ၣ်နီၤ ဖါတံၢ်မ့ၢ်ဘၣ်ပှ့ၤဒီးဖါတံၢ်ကပှ့ၤနတၢ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲကၠီကၠီဒီးဒ့ဒ့နမၤတဘၣ်ဘၣ်နီၤ, တၢ်လဲၤဟ့ၣ်ကွၢ်ကမၣ်ဘၣ်ကစီၤပၤဝံၤလံဒီး ခဲကိးမ့ၢ်နမၤဝဲဒၣ်ယၤဘၣ်, ဒ်သိးလၢကစီၤပၤဒီးနီၤ မ့ၢ်ဟးဆှၢဒီးဝဲလၢပှၤထံပှၤကီၢ်လၢဃါဃၢၤဒီးနီၤ ဝဲဒုးနီၤ, ဝဲဒုး ဒ်သိးလၢလၢကစၢ်နတဲ ဒ်သိးလၢကစီၤပၤလၢနတဲဖိၣ်ဃဲလၢကၠီကၠီဒ့ဒ့အိၣ်ဝဲတဝ့ၢ်န့ၣ် မ့ၢ်ထံၣ်ဒၣ်ဒီးကွၢ်နီၣ်ဝဲဒၣ်ဘၣ်ဒီးနီၤ, ပှၤတထံၣ်ညါန့ၣ် ဝဲမံအိၣ်ခိးဒၣ်န့ၣ် ကစီၤပၤဒီးနီၤ ဟးတဲလိာ်သးဒီး တမူတကိးယၤဒီးနီၤ, ဘၣ်ဃးလၢခူဝ့ၢ်လၢဃါဃၢၤန့ၣ် ပှၤတဲလိာ်သး, ပှၤဟံးသ့ တမီၣ်န့ၣ်ဒီးမၤကဲနၤနီၤ, ပှၤဒ်သိးလၢကၠီကၠီဒ့ဒ့န့ၣ်နီၤ ဝဲအိၣ်ခိးဝဲဒၣ်ဖဲန့ၣ်ဒုးသၢနံၤသၢနၤယဲနီၤ, အိၣ်ခိးဝဲဒၣ်သၢနံၤဒီးသၢနၤန့ၣ်နီၤ ပှၤအံၤနီၤ မုၢ်နံၤမုၢ်သီဒုးဘၣ်လံနီၤ တုၤလၢမုၢ်နံၤမုၢ်သီဘၣ်တထံၣ်ညါန့ၣ်ဒီး ကဲတထံၣ်ညါဒီးကစီၤပၤဟးက့ၤလံနီၤ, ကစီၤပၤဟးက့ၤတဘျီညါန့ၣ် ကးဝဲဖိဒိၣ်ဒီးဖဲလီၤ, အဒုး နီၤ နအိၣ်ခိးဖါတံၢ်ဒီးတၢ်ဆၢကတီၢ်ဒီးကလၢညီတစဲးဖိတဲဝဲ, တဘၣ်တၢ်နီတမံၤဘၣ်တဲဝဲဖါတံၢ်, အိၣ်ခိးကဲဒၣ်တၢ်လီၤ, အအံၤနီၤ မ့ၢ်ဘၣ်ခါန့ၣ်ဒုးတဲဝဲဖါတံၢ်ဒုး ကစးထီၣ်ဟံးနတၢ်လီၤတဲဝဲ, ပှၤတထံၣ်ညါနီၤ ပှၤစၢၤဃီၤန့ၢ်ဝဲနတဲဖိၣ်ဃဲကၠီကၠီဒ့ဒ့က့နကွၢ်က့ၤဝဲဒီးနီၤ, တထံၣ်ညါန့ၣ်နီၤ ပှၤအံၤနီၤ ဝဲကျိဖိစ့ဖိဒီးန့ၢ်ဒီဒူၣ်န့ၣ်နီၤ တလီၤတိၢ်ဒံးဘၣ်နီၤ, ဒ်သိးလၢနတဲကစီၤပၤန့ၣ်တၢ်တဲအီၤ အဒုးတဲဝဲ ဖိဒိၣ်မၤတဘၣ်တဲဝဲ ဖါတံၢ်ဟ့ၣ်နၤစ့ဒုးတဲဝဲ တတိၢ်ဝဲဒံးဘၣ်တဲဝဲ, ဒီးမၤတဘၣ်ဖါတံၢ်ကဟ့ၣ်နၤဒီးကျီဖိဒီးပနၢ်ဖိနီၤ, အဒု 10 ယၤ 20 ယၤဒီးစ့ဖိဒီးနၤဖိ, အါ တဲဝဲဖါတံၢ်, တၢ်သ့ၣ်တဖၣ်န့ၣ်ဒုးဘၣ်ဒီးဒုး ယတမၤဘၣ်နီၤ, မ့မ့ၢ်လၢကျီပနၢ်ဒုး နမ့ၢ်ဟ့ၣ်ယၤဒုးယကဟံးတဲဝဲ, မ့ၢ်ဘၣ်ဃးလၢစ့ဖိနၤဖိသ့ၣ်တဖၣ်န့ၣ်ဒုး ဘၣ်ဒီးဒုး ကဲဒၣ်ယတမၤဘၣ်တဲဝဲ, ဒီးယဲဒၣ်ဒီးတမ့ၢ်လၢယအိၣ်ကဲဒၣ်ယလီၢ်ယကျဲဖဲယဲဘၣ်နီၤ, တမ့ၢ်လၢယအိၣ်လီၤတံၢ်ဖဲဘၣ် ဒီးအိၣ်တၢ်လၢယဟဲဆါဝံၤအီၤန့ၣ် ယကက့ၤလီၤမးတဲဝဲ, ဒီးတဲဝဲ မၤယၤအံၤတဲဝဲဖိဒိၣ်, ဒီးနကဲန့ၢ်လီၤဖါတံၢ်မးဒီး ဖါတံၢ်ကဟ့ၣ်နၤဒီးဖိမုၣ်တဂၤဝံၤလီၤတဲဝဲ, အါ ဖါတံၢ်နတကျးဒါယဲန့ၣ်တၢ်ဝဲဒၣ်ဒီးပကဲဖိၣ်ဃဲဆၢခိၣ်ဒီး ပမိၢ်တအိၣ်ဘၣ်လံဒီးပပၢ်တအိၣ်ဘၣ်လံဒီး နကမၤထီၣ်လၢနဖိမုၣ်နဖိမၢၤဧၢ တဲဝဲသးတမၤဘၣ်သးတမၤဘၣ်, ပှၤတထံၣ်ညါဒီးကစီၤပၤဒုးမၤတဘၣ် ကစီၤပၤဒုးဘၣ်ဟ့ၣ်လီၤဝဲဒၣ်လၢကျိဖိစ့ဖိန့ၣ်လၢပှဲၤပှဲၤန့ၣ်, တထံၣ်ညါန့ၣ်ဒီပုၢ်ဝဲၢ်ခွါခံဂၤဒုးသူၣ်ခုသးခုလံနီၤ, စံးဘျုးစံးဖှိၣ်ဝဲကစီၤပၤန့ၣ်နီၤ, ကဲအဒုးတဲဝဲဖါတံၢ်စီၤပၤဧၢနီၤ, မ့မ့ၢ်တထံၣ်ညါန့ၣ်တဲဝဲဒီးပကဘၣ်က့ၤလီၤတဲဝဲ, ဒီးယၤဒီးဖိဒိၣ်တဲဝဲနီၤ, တထံၣ်ညါန့ၣ်နီၤ အဝဲဟးထီၣ်ဝဲဒီပုၢ်ဝဲၢ်ခွါခံဂၤန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဟးက့ၤလၢကျဲတဲဝဲပှၤအံၤတဲဝဲပုၢ်ဒ့ဧၢနီၤ, တထံၣ်ညါန့ၣ်တဲဝဲပကဘၣ်အိၣ်ဒီးတၢ်ပလီၢ်တၢ်ပဒီလၢအဂ့ၤဒိၣ်ကတၢၢ်လီၤတဲဝဲ, ပမ့ၢ်တအိၣ်ဒီးတၢ်ပလီၢ်တၢ်ပဒီဘၣ်ဒီးတဲဝဲပှၤအံၤနီၤ ဝဲဒုး ပှၤမ့ၢ်ချုးန့ၢ်ပှၤဒီး ဝဲဒုးတမ့ၢ်တၢ်ဂ့ၤလၢပဂီၢ်ဘၣ်နီၤ, ဟးက့ၤခီခီတဲခီခီ, ဟးက့ၤခီခီတဲခီနီၤ, ဟးက့ၤဒီးဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ, ဟးက့ၤတုၤလၢအဒၢးတထံၣ်ညါဝဲန့ၣ်နီၤ အိၣ်က့ၤဝဲနတဲဒီမိၢ်ဝၤခံဂၤန့ၣ်နီၤ, အိၣ်ဝဲဒၣ်ဖဲန့ၣ်နတဲတယၤတမီၢ်န့ၣ် ဒ်သိးလၢနတဲ တမျၢ်တဒူၣ်န့ၣ်နီၤ တၢ်တနၤန့ၣ်နီၤ ပှၤကွၢ်ဒၣ်လၢ လီၤတိၢ်လီၤဆီလံနီၤ ဟဲမံအိၣ်တခိးဝဲဒၣ်ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒုးနီၤ တဘျုးနံၤတဘျုးသီလံဒီးနီၤ မ့မ့ၢ်တၢ်မံၤမံၤဒုးနီၤ, ပှၤအံၤနီၤ ဖဲန့ၣ်ဆၢကတီၢ်န့ၣ် တၢ်တနံၤန့ၣ်နီၤ ဝဲလဲၤ တၢ်တနၤန့ၣ်နီၤ ဝဲလဲၤလီၤဒၣ်လၢကစီၤပၤအခူဝ့ၢ်န့ၣ်နီၤ, လဲၤလီၤဝဲဒၣ်လၢကစီၤပၤအခူဝ့ၢ်န့ၣ် ကွၢ်ဒၣ်လၢကစီၤပၤပျဲၢ်ဖိဘီၣ်ဖိမံဒုးနီၤ, ဝဲန့ၣ်ဝဲစ့ဝဲဒၣ်ကိးဂၤလီၤနီၤ, ကဲ အဒုးတဲဝဲပျဲၢ်ဖိဘီၣ်ဖိဧၢနီၤ, ပဟဲဟုၣ်ဒီးတဝီညါဒီးတဲဝဲ ပကဘၣ်အိၣ်ဒီးတၢ်လီၤတံၢ်လီၤဆဲးလၢအဖးဒိၣ်တမံၤဧါတဲဝဲ, ပမ့ၢ်တအိၣ်ဒီးတၢ်လီၤတံၢ်လီၤဆဲးလၢအဖးဒိၣ်ဘၣ်ဒီးဝဲဒုးနီၤ ပှၤဝဲ ပှၤမ့ၢ်ချုးန့ၢ်ပှၤဒီး အုၣ်ဝဲဒီးပကဘၣ်သံတီတီလီၤတဲဝဲ, ဂ့ၤလံတဲဝဲ တဘၣ်တၢ်နီတမံၤဘၣ်တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး နီၤ အဝဲဟးထီၣ်တမျၢ်ဝဲဒၣ်န့ၣ်နီၤ တမျၢ်တမျၢ်ပှၤအံၤနီၤ အိၣ်တကၠိဖိန့ၣ် ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ကစီၤပၤပျဲၢ်ဖိဘီၣ်ဖိဒီးထံၣ်ချုးအီၤလံနီၤ, ထံၣ်ချုးသ့ၣ်ဒုနီၤ, မၤသံမၤဘၣ်နီၤ, ကစီၤပၤပျဲၢ်ဖိဘီၣ်ဖိန့ၣ် အူထီၣ်ဝဲဒၣ်ကွဲၤန့ၣ်နီၤ, အူထီၣ်ဝဲဒၣ်ကွဲၤနီၤ, ပှၤပျဲၢ်ဖိဘီၣ်ဖိသ့ၣ်ညါဝဲဒၣ်လၢပှၤဟဲနုာ်လီၤလၢခိပူၤလၢဝ့ၢ်ပူၤနီၤ, ပှၤဟဲဟုၣ်ဒီးပှၤဟဲတမျးလံနီၤ, တထံၣ်ညါန့ၣ် ဝဲကိးဖှိၣ်ဝဲဒၣ်နတဲပျဲၢ်လၢဃူဃူဖိးဖိးန့ၣ်နီၤ, လူတရီးဝဲဒၣ်နတဲ လၢနတဲတမျး 15 ဂၤန့ၣ်အခိၣ်န့ၣ်နီၤ, လူတရီးဝဲဒၣ်ဖဲန့ၣ်ဒီး တၢ်ဝးညါဆွါယဲနီၤ, ပှၤအံၤ တထံၣ်ညါဒီးဝးဆွါလံနီၤ, မၤသံမၤဘၣ်ဝဲလဲၣ် ကစီၤပၤပျဲၢ်အိၣ်လၢကယၤကယၤဒီးနီၤ, ပှၤတထံၣ်ညါန့ၣ်နီၤ လၢတမျးခိၣ်ဒီးကွၢ်လီၤဝဲဒၣ်နီၤ, သူၣ်လီၤဘှံးသးလီၤဘှံး, ကဲ အဒုးတဲဝဲပျဲၢ်ဖိဘီၣ်ဖိ, မၤသံမၤဘၣ်တဲဝဲ, အိၣ်တ့ၢ်က့ၤလၢပကဘၣ်သံလီၤနီၤ, ဘၣ်ဃးလၢကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်အံၤဒုးတဲဝဲ နီၤ, ပမ့ၢ်ဘၣ်ဒုးဒီးပကဒုးလီၤတဲဝဲ ပတဟ့ၣ်အီၤဆူဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်ဒီးတဲတၢ်ဝံခံထံၣ်အသၢထံၣ်အန့ၣ်နီၤ, ပှၤထံၣ်ညါအဝဲတဖိလီၤပကျီလီၤဝဲသးဒီး နတဲဒီးကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ပှၤတကၠိဖိန့ၣ်နီၤ ဒ်သိးလၢကစီၤပၤပျဲၢ်ဖိဘီၣ်ဖိဒီးဘၣ်ဒိကအိၣ်ယဲနီၤ, ဒ်သိးလၢနတဲတမျးသ့ၣ်တဖၣ်န့ၣ်နီၤ ပှၤနီၤ မၤတသ့မၤတဘၣ်လၢၤဘၣ်န့ၣ် တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် ဖီၣ်န့ၢ်ဝဲဒၣ်ကိးဂၤနီၤ, ဖီၣ်န့ၢ်ဝဲဒၣ်ကိးဂၤန့ၣ်နီၤ တၢ်ဒုးနီၤ မၤဒီးဒ်လဲၣ်နီၤ မ့မ့ၢ်တၢ်တဘျီညါန့ၣ် တဲဝဲပကဘၣ်သံတၢ်ဃီတဲဝဲ, ပှၤတထံၣ်ညါန့ၣ် ဒ်သိးလၢဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ, ပှၤဟးက့ၤဒီးအိၣ်ဝဲဒၣ်လၢဒၢးန့ၣ် အိၣ်တၢ်တနံၤန့ၣ်နီၤ, အ့ၣ်ဟ့ၣ်နီၤ ဒီးဝဲကွၢ်ကၠိလၢကစီၤပၤခူအဝ့ၢ်ဒီးတၢ်သီၣ်တၢ်သဲရၤလံနီၤ, အဝဲကးဒၣ်လၢနတဲအပုၢ်ဒ့န့ၣ်နီၤ ပှၤတဲဝဲတမ့ၢ်ဘၣ်ဟ့ၣ်နၤပုၢ်ဒ့ဒီး လၢကစီၤပၤအခူအဝ့ၢ်ဒီးတဲဝဲ တၢ်သီၣ်တၢ်သဲရၤလံနၤတဲဝဲ, ဒီးသ့ၣ်ညါဝဲလဲၣ်နၤကၠီတဲဝဲ, တၢ်သီၣ်တၢ်သဲတခါဒီးလီၤတိၢ်လီၤဆီလီၤဂာ်မးလၢနီၤ ပှၤဟဲဒုးကစီၤပၤခူအဝ့ၢ်လဲၣ်တဲဝဲ, ဒီးပတကျၢၤယဲၢ်ဘၣ်ဒီးတဲဝဲ ဒီးမ့တမံၤမ့တမံၤဒီးတဲဝဲ ဒီးပကဘၣ်လဲၤကွၢ်စူၣ်ပၠးညီဒီးတဲဝဲ ဒီးမ့ၢ်လဲၤတလဲၤယၤတဲဝဲ, တထံၣ်ညါန့ၣ်နီၤ ဘၣ်ဃးလၢကျိဖိစ့ဖိန့ၣ် ဝဲပာ်ဃာ်ဝဲဒၣ်လၢကကနးနးန့ၣ်နီၤ, ဝဲဃုာ်ဒီးဝဲဒီပုၢ်ဝဲၢ်ခံဂၤန့ၣ်နီၤ ဝဲလဲၤဝဲန့ၣ်, အဝဲလဲၤလဲၤဝဲကွၢ်ဒၣ်အၢနီၤ, ဒ်သိးလၢတမျၢ်တဒူၣ်န့ၣ်နီၤ ကစီၤပၤပျဲၢ်ဖိဘီၣ်ဖိဖီၣ်န့ၢ်ဝဲန့ၣ်, ကစီၤပၤပျဲၢ်ဖိဘီၣ်ဖိဖီၣ်န့ၢ်ဝဲန့ၣ်နီၤ ပကဲတံဝဲစုလၢလီၢ်ခံန့ၣ်နီၤ, ပဖျီၣ်ဘၢဝဲဒၣ်ခိၣ်သၣ်ဃံဖဲန့ၣ်ဒုးကိးဂၤနီၤ ပှၤအံၤနီၤ တထံၣ်ညါန့ၣ်နီၤ မၤတသ့မၤတဘၣ်ဘၣ် ဝဲကွၢ်ဒၣ်နီၤ, သးကညီၤဘၣ်ဝဲဒၣ်နတဲအဖါတံၢ်တမျၢ်အံၤနီၤ, သးကညီၤဘၣ်ဝဲဒၣ်အဖါတံၢ်တမျၢ်န့ၣ်နီၤ မၤတသ့မၤတဘၣ်ဘၣ်တၢ်ဒုး မ့ၢ်လၢကစီၤပၤန့ၣ် ဝဲကိးဝဲဒၣ်ပျဲၢ်ဖိဘီၣ်ဖိလၢနီၤ မ့မ့ၢ်တၢ်မံၤမံၤလၢပှၤမၤသံတၢ်ဖိဒီးနီၤ, တထံၣ်ညါန့ၣ် ဝဲကိးထီၣ်ဝဲဒၣ်လၢကနးနီၤ, ကိးထီၣ်ဝဲဒၣ်လၢကနးန့ၣ်နီၤ တၢ်ဟဲဃီန့ၣ်နီၤ ကစီၤပၤတၢ်တဲအီၤ အုနီၤ ဘၣ်ဃးလၢနီၤ ပှၤဟဲတမျၢ်တၢ်လၢယခူယဝ့ၢ်သ့ၣ်တဖၣ်အံၤ တဲဝဲ, ပျဲၢ်ဖိနီၤ နကဘၣ်မၤသံကွံာ်အီၤခဲလၢာ်လီၤတဲဝဲ, နကဘၣ်မၤသံကွံာ်အီၤခဲလၢာ်ဒီး နတဘၣ်လိၣ်ပာ်မူအီၤနီတဂၤဘၣ်တဲဝဲ. အ့နီၤ တထံၣ်ညါန့ၣ်ဒုးမၤတသ့မၤတဘၣ်နီၤ, ကစီၤပၤတၢ်ကလုၢ်လီၤတဘျီညါန့ၣ်နီၤ ကစီၤပၤပျဲၢ်န့ၣ်ဟံးထီၣ်ဝဲဒၣ်လၢနးဖးထီတဘ့ၣ်နီၤ, ဟံးထီၣ်ဝဲဒၣ်လၢနးဖးထီတဘ့ၣ်ဒီး အပဒီၣ်ဝဲဒၣ်နတဲအကိာ်ဘိဖဲန့ၣ်နီၤ, ဒီၣ်ဝဲဒၣ်နတဲတဂၤဝံၤတဂၤနီၤ တဂၤဝံၤတဂၤ ပှၤအံၤ ထီၣ်ဘးညီလၢနတဲအဂၤဆံဆံဘျဲၣ်ဝဲဒီးနီၤ, ဒ်သိးလၢနတဲတမျၢ်တဒူၣ်နီၤန့ၣ်နီၤ အဝဲသံဝဲဒၣ်လၢနီၤ, အဝဲသံဝဲဒၣ်လၢတဘျီညါန့ၣ်နီၤ ပှၤဝဲတဲဝဲပျဲၢ်ဖိဘီၣ်ဖိ, ကဲ ပျဲၢ်ဖိဘီၣ်ဖိတဲဝဲ, ဘၣ်ဃးလၢနီၤ ပှၤကညီလၢမၤအၢမၤသီတၢ်လၢဟးတမျၢ်တၢ်သ့ၣ်တဖၣ်အံၤတဲဝဲ, လဲၤတၢၤလီၤလၢထံကျိပူၤန့ၣ် ခးကန့ၢ်ဒုးမၤသံဝဲဝံၤလံနီၤ, တထံၣ်ညါန့ၣ်နီၤ မၤတသ့မၤတဘၣ်ဒီးပှၤဘၣ်လဲၤတၢၤကွံာ်ဒၣ်နတဲဒ်သိးလၢ ကဲဒၣ်တမျၢ်တဒူၣ်န့ၣ်နီၤ, ပှၤလဲၤတုၤဒၣ်လၢနတဲထံကျိပူၤဒုးကိးဂၤနီၤ, မ့မ့ၢ်လၢဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒဲန့ၣ်နီၤ, ဟးက့ၤတုၤလၢအဒဲဝဲန့ၣ်နီၤ ဆိကမိၣ်ဒၣ်တမုာ်လၢၤဘၣ်နီၤ, ပှၤအံၤတၢ်ဒုး မၤဒီးဒ်လဲၣ် အအံၤဒုးနီၤ ဖါတံၢ်လၢကဲတမျၢ်နၤဒီးပတၢ်ဒီးသံလံနီၤ, ပှၤမ့ၢ်လၢနတဲ ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် တၢ်တနံၤန့ၣ် ဝဲတဲဝဲဒၣ်အပုၢ်န့ၣ်, ကဲ တဲဝဲပုၢ်ဒ့ဧၢ တဲဝဲ, ဒီးတၢ်တဟါညါဒုး တဲဝဲ ပအီၣ်မ့ၤအီထံဒုးနီၤ တၢ်အီၣ်တၢ်အီဒုးတအိၣ်နီတမံၤယဲၢ်ဘၣ်, ဒီးပဆိကမိၣ်သးလၢနီၤ ပကလဲၤဃုအီၣ်ယၤတၢ်အီၣ်တၢ်အီနီတစဲးတမှဲးဖိဧါ တဲဝဲ, ဒီးမ့ၢ်လဲၤတလဲၤယၤနီၤ, တထံၣ်ညါန့ၣ်နီၤ အဝဲဃိးထီၣ်လီၤဝဲသးနတဲဒီပုၢ်ဝဲၢ်ခွါခံဂၤန့ၣ်နီၤ, ဃိးထီၣ်ဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ်ဒီး အဝဲလဲၤလီၤဝဲဒၣ်လၢနတဲကစီၤပၤခူပူၤဝ့ၢ်ပူၤလၢကစီၤပၤဆါတၢ်န့ၣ်နီၤ, တထံၣ်ညါန့ၣ်လဲၤပှ့ၤအီၣ်ဝဲတၢ်အီၣ်တၢ်အီနီၤ, ကယဲၢ်မ့ၢ်တၢ်အီၣ်လၢအဝံတသ့ဖိမံၤဖိဒုးကဲတမှဲၤယၢ်ဒီးနီၤ, ပှ့ၤအီၣ်ဒၣ်ဝံၤတဘျီညါန့ၣ်နီၤ အဝဲဃၣ်ခိၣ်န့ၣ်ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဟးက့ၤတုၤညီလၢ နတဲလၢအဒၢးအီၤန့ၣ် ဖီအီၣ်တ့ၤအီၣ်ဝဲတကံဒံဖိနီၤ, ဖီအီၣ်တ့ၤအီၣ်ဝဲဒၣ်လၢနတဲကကနးနးဝံၤတဘျီညါန့ၣ်ဒီး ပှၤအံၤဆ့ၣ်နီၤအီၣ်တသ့ဒုးဃဲဃဲဃဲနီၤ, အီၣ်သံးတထံၣ်ညါန့ၣ်ဒုး ပှၤအီၣ်သံးဝံၤလံ ကဲပုၢ်ဒ့ဧၢတဲဝဲ, ခါဂ့ၤန့ၣ်ဒုးတဲဝဲ ပကအီၣ်မ့ၤပကအီၣ်ထံလီၤနီၤ, အဒုးနီၤ ခဲမုၢ်ဆ့ၣ်နုာ်ဘၣ်သ့ၣ်သ့ၣ်ဒုးနီၤ ပတၢ်ဖံးပတၢ်မၤဒုးအိၣ်ဒံးဒီဒူၣ်ဒံးတဲဝဲ, အဒုးတဲဝဲ ခါဂ့ၤန့ၣ်ဒုးတဲဝဲ ပမံၤထီၣ်ပသးတုၤလံ, ဒ်သိးလၢကၠီတဲနၤန့ၣ်လီၤတဲဝဲ, ပကဘၣ်မၤမ့ၢ်ဘံၣ်ဘံၣ်မ့ၢ်ဘၢဘၢတစဲးဖိတဲဝဲ, ပမၤမ့ၢ်ဘံၣ်မ့ၢ်တဘၢဘၣ်န့ၣ်နီၤ အဝဲဒုးနီၤ ပှၤမ့ၢ်ချုးန့ၢ်ပှၤဒုး ဝဲဒုးနီၤ တလီၤဆီဒီးပဒိးလီၤပကိာ်ဘိဘၣ်. တဘၣ်တၢ်နီတမံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် တဲတကံတဲတကိးဒၣ်ဝဲအီၣ်မ့ၤအီထံဝံၤတဘျီညါန့ၣ်နီၤ, ဒ်သိးလၢအကၠီန့ၣ်ဒီး မ့မ့ၢ်တၢ်မံၤမံၤတဘၣ်ဒီး ဝဲမူၤဆါညီတစဲးဖိနၤနီၤ, ဝဲမူၤဆါန့ၣ်နီၤ ဝဲမံနၤညီလၢနတဲသးလၢပူၤန့ၣ်နီၤ, အဝဲမံမံဒီး ဝဲမံမီၢ်ညီလၢမုၢ်နၤခီန့ၣ်နီၤ, ဝဲမံမီၢ်ညီလၢမုၢ်နၤခီဒ်သိးလၢနတဲ အဖါတံၢ်တမျၢ်န့ၣ် တၢ်ဟဲတဲအီၤ, အအံၤ ဖိဒိၣ်ဧၢနီၤ, နဲဒၣ်ဒုးခါကန့ၣ်ဒုးတဲဝဲ, နအိၣ်လၢဒူလၢခိၣ်ဒံးတဲဝဲ, နအိၣ်လၢဒူလၢခိၣ်ဒီးခါကန့ၣ်ဒုး အိၣ်လၢတၢ်ပလီၢ်တၢ်ပဒီပူၤ, မၤတၢ်န့ၣ်မၤမ့ၢ်လီၤတံၢ်မ့ၢ်လီၤဆဲး မၤဒ်သိးလၢပှၤတသ့ၣ်ညါနီတဂၤဘၣ်န့ၣ်တဲဝဲ, နမ့ၢ်မၤမ့ၢ်တဘံၣ်မ့ၢ်တဘၢဘၣ်န့ၣ် ဝဲဒုးနီၤ ပှၤမ့ၢ်ချုးနၤဒ်သိးဖါတံၢ်ဒုးဝဲဒုး ဝဲဒုးနီၤ နတဘၣ်လိၣ်တဲလၢၤဘၣ်နီၤ ဝဲဒုး နက ပှၤကမ့ၢ်ပာ်မူနၤဒုးကိးညါဒံးနီၤ ဝဲဒုးလၢပှၤမ့ၢ်မၤသံနၤဘၣ်န့ၣ်ဒုးကနၣ်ဒံးနီၤ. ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ကၠီကၠီန့ၣ်နီၤ ဝဲနီၢ်သးန့ၣ်နီၤ အဝဲဖုးသံဝဲပျီၢ်သံဒီး ဒီးတဲဝဲဒ်ဒ်တဲဝဲ သးမံမီၢ်တၢ်တခါဒုးနီၤ လီၤတိၢ်လီၤဆီဒိၣ်လဲၣ်နီၤ. ဒ်သိးလၢဒ်ဒ်န့ၣ် တၢ်ကးဒီးကၠီဧၢတဲဝဲ, ဒီးမံမီၢ်ဒီးမတၤဒုးလဲၣ်နၤတဲဝဲ. ပှၤအံၤနီၤ သးတမိၣ်သးတဲလၢၤဘၣ်တဲဝဲ သးတၢ်မံမီၢ်တခါဒံး, တုၤလၢသးကစၢ်မၤန့ၣ် သးတူၢ်ဘၣ်တမုာ်နီတစဲးဒီးတဲဝဲ. ဒီးကၢ်လဲၣ်ခီလဲၣ် နတဲပၠးဝဲလၢဒ်ဒ်ဒ်တဲဝဲ. တမ့ၢ်ဘၣ် သးမံမီၢ်တၢ်တခါဒီးပှၤနီၤဝဲဒၣ်နီၤ, ဒ်သိးလၢနီၤ ဖံမုၣ်က ဒ်သိးလၢနီၤ ကဲဒၣ်တမျၢ်ဖုပှၢ်တၢ်န့ၣ်နီၤတဲဝဲ. နီၤ ပှၤတဲဝဲ နမ့ၢ်အိၣ်ဒုးတဲဝဲ မၤမ့ၢ်မူနီၤ တၢ်တဲယၤ, နမၤမ့ၢ်မူနီၤမ့ၢ်တဘၢဘၣ်ဒုးနီၤ နကကဲဒ်သိးလၢဖါတံၢ်ဒီးပှၤကမၤသံနၤဒ်အံၤလီၤ. ပှၤနီၤ တထံၣ်ညါန့ၣ်ဒုး နီၤ ကၠီကၠီဒီးဒ့ဒ့န့ၣ်နီၤ, ဖဲန့ၣ်ဆၢကတီၢ်ဒုး တတ့အိၣ်ဂ့ၤမးနီၤ တတ့လီၤတံၢ်မးနီၤ. ပှၤဖဲန့ၣ်ဆၢကတီၢ်ဝဲအိၣ်ဝဲဒၣ်ဖဲအဒၢးန့ၣ်နီၤ, အိၣ်ဝဲဒၣ်ဖဲန့ၣ်ဒုးထီၣ်ဘးညီလၢနတဲဒီဒီနွံယဲနီၤ, ထီၣ်ဘးလၢဒီဒီနွံတထံၣ်ညါန့ၣ်ဒုးနီၤ ပှၤအံၤဝဲတဲဒၣ်ပုၢ်န့ၣ်, ကဲဒ့ဒ့ဧၢတဲဝဲ, အဒုးတဲဝဲ ပအိၣ်ယၤဒီးတၢ်ကၢၣ်တၢ်ကျူပသးဒိၣ်မးတဲဝဲ, အဒုးပကဘၣ်လဲၤထီၣ်ဃိကွၢ်ပၠးဒၣ်လၢကစီၤပၤခူဝ့ၢ်နီတထံၣ်ဖိဧါဒီးတဲဝဲ, ဒီးလဲၤဘူးဧါတဲဝဲ မုၢ်ဆါခါလံတက့ၢ်ယါအံၤ, လဲၤဘူးတပှၢ်လံတဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်တဲဝဲ. ဒီးတဲဝဲ လဲၤမ့ၢ်ဘူးဒီးလဲၤယၤတဲဝဲ, သးတတြီနကျဲယဲၢ်ဘၣ်. ဒီးပကဲထီၣ်ပှၤကညီဒုးနီၤ ပှၤတ့လီၤန့ၢ်ဒီးပမဲာ်သၣ်ချံခံတိၣ်တဲဝဲ, ပကဘၣ်လဲၤဒီးပကဘၣ်အံးဆွဲကွၢ်ဆွဲမ့ၢ်မူနီၤဒီးတဲဝဲ, နအိၣ်နကဘံၣ်လီၤမဲာ်နကလဲၤကြီညါဒုးတသ့ယဲၢ်ဘၣ်တဲဝဲ. တထံၣ်ညါန့ၣ်နီၤ ဒီပုၢ်ဝဲၢ်ခွါခံဂၤဒုးတဲလိာ်သးဒီးနီၤ နၢ်ထူၣ်လိၤဒုးဂ့ၤမးနီၤ, တုၤလၢနၢ်ထူၣ်လိၤတဘျီညါန့ၣ်နီၤ ပှၤအံၤနီၤ တၢ်တဂီၤန့ၣ်နီၤ အဝဲဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံဒုးဝံၤလၢလံနီၤ, ဖီအီၣ်မ့ၤဖီအီၣ်ထံဝံၤတဘျီညါန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲတဲဒီဖိဒိၣ်ဖါတံၢ်ခံဂၤဒုးဃဲ ဃဲဃဲ, ဆ့ၣ်နီၤအိၣ်ဘှံးအိၣ်သါမံနီၤအိၣ်ဘှံးအိၣ်သါန့ၣ်နီၤ တၢ်ဒုး နီၤ တၢ်ဒုးပှၤခဲမနၤဒုးဘၣ်ဒီးဒုး ပကဘၣ်လဲၤညီဒုးတဲဝဲ, ပမ့ၢ်တလဲၤဘၣ်ဒုးဘၣ်ဒီးဒုးသ့လၢၤဘၣ်တဲဝဲ. ဒီးတဲဝဲ မ့ၢ်ဘၣ်လဲၤဒီးလဲၤယၤနီၤ. ဖဲန့ၣ်ဆၢကတီၢ်န့ၣ်လၢမုၢ်ဟါလီၤတဘျီညါန့ၣ်နီၤ ပှၤကဟ့ၣ် ဒ်သိးလၢ နတဲဒ်သိးဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ်နီၤ အဝဲပၠးထီၣ်လိာ်သးခံန့ၣ် ဝဲပၠးထီၣ်လိာ်သးခံန့ၣ်နီၤ ဝဲလဲၤဝဲနတဲကၠူကူကူ ကၠူကူကူ ပှၢ်လၢနီၤ ကစီၤပၤပျဲၢ်ဖိဘီၣ်ဖိန့ၣ်နီၤ အိၣ်ခိးပာ်တၢ်န့ၣ်ဝဲဒုးနီၤ တဘၣ်လိၣ်တဲလၢၤဘၣ်နီၤ. ပှၢ်နီၤ ဝဲကွၢ်ဒၣ်လၢကစီၤပၤပျဲၢ်ဖိဘီၣ်ဖိန့ၣ်ဒုးနီၤ ခါန့ၣ်ဒုးတမံဒံးဘၣ်နီၤ, တမံ တၢ်တမံဒံးဘၣ်ဒီးနီၤ ဝဲအိၣ်ခိးဝဲဒၣ်ဖဲန့ၣ်ဒုးဃဲနၤနီၤ. အိၣ်ခိးအိၣ်ခိးအိၣ်ခိးပှၤအံၤနီၤ လၢဖးဖီမုၢ်တကွၢ်မုၢ်နီၤ တၢ်မံလံနီၤ တထံၣ်ညါန့ၣ်ကဲ တဲဝဲ အဒုးဒ့ဒ့ဧၢ တဲဝဲ ပကဘၣ်လဲၤလီၤနီၤ. လၢန့ၣ်ဒုးကစီၤပၤပျဲၢ်ဖိဘီၣ်ဖိဒုးမံလံတဲဝဲ, ပကဘၣ်မၤဖျဲၣ်ပသးတစဲးဖိတဲဝဲ, ပမ့ၢ်မၤပသးဒုးမ့ၢ်တဖျဲၣ်မ့ၢ်တစၢ်ဘၣ်ဒုးနီၤ ဝဲဒုးနီၤ ပှၤမ့ၢ်ချုးန့ၢ်ပှၤဒုးနီၤ တၢ်အိၣ်သးဒုးတဘၣ်ဂီၢ်ဘၣ်တဲဝဲ. တထံၣ်ညါန့ၣ်နီၤ အဝဲလဲၤလီၤဝဲဒၣ်နီၤ, အဝဲလဲၤလီၤ အဝဲဟးကုၢ်ထီၣ်ဝဲကျဲန့ၣ်ကယီ တဲကယီနီၤ, အဝဲဟးကုၢ်ထီၣ်တဘ့ၣ်ဝံၤတဘ့ၣ်နီၤ, တဘ့ၣ်ဝံၤတဘ့ၣ်, တကၠိဖိန့ၣ်နီၤ အဝဲလဲၤဝဲလီၤတုၤညီလၢ တဲဒ်သိးလၢကစီၤပၤခူ အဒၢးကိၢ်ပူၤနီၤ လၢအပာ်တၢ်ထူးတၢ်တီၤတလိၣ်န့ၣ်ယ့ၤနီၤ, တထံၣ်ညါန့ၣ်ဒုးနီၤ အဝဲလဲၤဝဲလီၤတုၤဖဲန့ၣ် ဝဲန့ၣ်ဝဲတဲဝဲဒၣ် လၢနတဲ အကၠီ အပုၢ်ဒ့ဒ့န့ၣ် ကဲဒ့ဒ့တဲဝဲ, နအိၣ်ခိးကွၢ်ကျဲမ့ၢ်မူနီၢ်နီၤ ကၠီဒုးကဝၢ်လီၤကဟံးန့ၢ်တၢ်ထူးတၢ်တီၤတထံၣ်, တထံၣ်ညါန့ၣ် အဝဲဝၢ်လီၤဝဲန့ၣ် ဝဲဟံးန့ၢ်ဝဲဒၣ်ကျိဖိစ့ဖိန့ၣ်ဝဲန့ၣ်နီၤ ပှၤဒီဒူၣ်ဒီထၢလီၤနီၤ, ဟံးန့ၢ်ဝဲဒၣ်ကျိဖိစ့ဖိနီၤ ထူဖိလွဲဖိဝံၤတဘျီညါန့ၣ်နီၤ, ဒ်သိးလၢကစီၤပၤအပျဲၢ်ဖိဘီၣ်ဖိန့ၣ်နီၤ, တၢ်အိၣ်ဒီးအဝဲနီၢ်သးပူၤဂၤပူၤဂၤဒီး အဝဲဟးစၢ်တၢ်တအိၣ်ယ့ၤနီၤ, အဝဲဟးစၢ်တၢ်ဟးစၢ်တၢ်ဒီး အဝဲဟဲထီၣ်တုၤညီလၢတၢ်ဖီခိၣ်ယ့ၤနီၤ, အဝဲဟဲထီၣ်တုၤညီလၢတၢ်ဖီခိၣ်တထံၣ်ညါန့ၣ်နီၤ, အဝဲထံၣ်ညီလၢပှၤဒီပုၢ်ဝဲၢ်ခွါခံဂၤန့ၣ်နီၤ, ပှၤတထံၣ်ညါန့ၣ်ဒီး ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ကိးပသူထီၣ်လံနီၤ, ဒ်သိးလၢနတဲဒ့ဒ့န့ၣ်ဟီန့ၣ်နီၤ အဝဲအိၣ်လၢတၢ်မဲာ်ညါညါန့ၣ် အဝဲကရီက့ၤစံၣ်လီၤဝဲဒၣ်န့ၣ်နီၤ, က့ၤစံၣ်လီၤဒီးက့ၤစံၣ်လီၤ က့ၤစံၣ်က့ၤစံၣ်ဝဲန့ၣ်, ပှၤဒီးတထံၣ်ညါန့ၣ်နီၤ တၢ်ပူညီယဲနီၤ, ဒ်သိးလၢနတဲကၠီကၠီန့ၣ်နီၤ အဝဲကရီက့ၤစံၣ်လီၤန့ၣ် က့ၤစံၣ်လီၤ က့ၤစံၣ်လီၤ က့ၤစံၣ်လီၤတုၤတၢ်ခီၣ်ထံးနီၤ, ကစီၤပၤပျဲၢ်ဖိဘီၣ်ဖိဒုးအိၣ်ဖဲန့ၣ်ဒုးဒီဒူၣ်ဒီထၢနီၤ, ကစီၤပၤပျဲၢ်ဖိဘီၣ်ဖိအိၣ်ဖဲန့ၣ်ဒီဒူၣ်ဒီထၢဒီး ပှၤဝဲဒုးနီၤ မၤသံမၤတဘၣ်လၢၤဘၣ်, မ့မ့ၢ်တၢ်မၤတခိၣ်ဒုးနီၤ ယၤဒုးသံလံဧါဒီးနီၤ တထံၣ်ညါန့ၣ်နီၤ, ကစီၤပၤပျဲၢ်ဖိဘီၣ်ဖိန့ၣ်နီၤ အတၢ်စံးဝဲအတၢ်သမံသမိးဝဲအီၤန့ၣ် တၢ်ကွၢ်တၢ်လၢအထၢၣ်ပူၤန့ၣ်နီၤ အိၣ်ဝဲဒၣ်ဒီးထူဖိလွဲဖိဒုးဒီဒူၣ်ဒီထၢညါ, ပှၤအံၤ တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ပဖီၣ်န့ၢ်ဝဲဒၣ်န့ၣ်နီၤ, ပဖီၣ်န့ၢ်ဝဲဒၣ်ဝံၤတထံၣ်ညါန့ၣ် ပလဲၤကိးဒၣ်လၢကစၢ်စီၤပၤအအိၣ်န့ၣ်နီၤ, ပှၤတဲဝဲကစၢ်စီၤပၤဧၢနီၤ, ခါကန့ၣ်န့ၣ်နီၤ ဘၣ်ဃးလၢနတၢ်ထူးတၢ်တီၤလီၤမၢ်န့ၣ်နီၤ ခါကန့ၣ်ဒုးအုနီၤ, ပှၤဟဲအီၣ်ဟုၣ်တၢ်တဂၤဒုး တဲဝဲသးဖီၣ်န့ၢ်နၤဒုးချုးလံ တဲဝဲ, ဂ့ၤလံတဲဝဲ, နဖီၣ်မ့ၢ်ချုးအီၤန့ၣ်နီၤ မ့မ့ၢ်လၢတၢ်တနၤညါဒီး တဲဝဲဒီး မုၢ်နၤယိာ်လံ တဲဝဲ အဒုးတဲဝဲ ပကစ့တၢ်ဂ့ၢ်တၢ်ကျိၤဒုးနီၤ ပစ့တသ့ဒံးဘၣ်နီၤ မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီးတဲဝဲ, အုနီၤ ပကစ့အီၤဒီးပကသမံသမိးအီၤနီၤ, မ့မ့ၢ်လၢ နတဲအပုၢ်ဒ့ဒ့အီၤန့ၣ် ပျံၤတၢ်ဖုးတၢ်ဒီးကရီက့ၤစံၣ်က့ၤစံၣ်နီၤ, က့ၤစံၣ်ဒီးတုၤဝဲဒၣ်လၢနတဲလၢအဒၢးန့ၣ်နီၤ, က့ၤစံၣ်တုၤလၢအဒၢးန့ၣ်နီၤ အု တၢ်ဒီးဆိကမိၣ်က့ၤတၢ်ဒုးတမုာ်လၢၤဘၣ်နီၤ, တၢ်မၤတခိၣ်ဒုးနီၤ မ့ၢ်ဘၣ်ဃးလၢသးကၠီတၢ်ဒုးနီၤ တထံၣ်ညါဒုး သံလံဧါဒီးနီၤ ဝဲဆိကမိၣ်ဆိကမိၣ်တၢ်ဒီးနီၤ အမဲာ်ထံလီၤနီၤ ပှၤအံၤဒီးဒီပုၢ်ဝဲၢ်အိၣ်ခံဂၤဒီးနီၤ ပလဲၤအီၣ်ဟုၣ်အီၣ်ဘျၣ်တၢ်လၢညါဒီး ဘၢညီတစဲးဖိဒံး, မ့မ့ၢ်တၢ်တဝီညါတဘၢလီၤ ပှၤအံၤနီၤ ဝဲဆိကမိၣ်တၢ်တမုာ်လၢၤဘၣ်, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢ အကၠီန့ၣ်ဟီန့ၣ်နီၤ ကစီၤပၤပျဲၢ်ဖိဘီၣ်ဖိဒုးလဲၤထုးဒီးလံနီၤ, ကစီၤပၤပျဲၢ်ဖိဘီၣ်ဖိလဲၤထုးဒီးတထံၣ်ညါန့ၣ်နီၤ ဝဲန့ၣ်နီၤ ပှၤဟဲက့ၤကိးဒၣ်လၢကစၢ်စီၤပၤအအိၣ်န့ၣ်နီၤ, ပှၤဟဲက့ၤကိးဒၣ်လၢကစၢ်စီၤပၤအအိၣ်န့ၣ်နီၤ ကစၢ်စီၤပၤကွၢ်ဃီၤဒၣ်အုဒီး ပှၤတဂၤဒုးနီၤ ဘၣ်ဒီးဒုး ပှၤတဲဝဲ ပျဲၢ်ဖိဘီၣ်ဖိ လၢအထၢၣ်ပူၤမး တဲဝဲသုကွၢ်ဝံၤလံဧါ တဲဝဲ, အထၢၣ်ပူၤဒုးနီၤ ကွၢ်ဝံၤလံနီၤ တထံၣ်ညါန့ၣ် ပှၤလဲၤဟ့ၣ်လီၤဝဲဒၣ်ကစၢ်စီၤပၤန့ၣ်နီၤ, ပှၤလဲၤဟ့ၣ်လီၤဝဲဒၣ်ကစၢ်စီၤပၤန့ၣ်နီၤ ကစၢ်စီၤပၤကွၢ်ဃီၤဒၣ်ဒီးအ့နီၤ, ထၢၣ်ပူၤဒုးအိၣ်ညီဒီးထူဖိလွဲဖိဒုးဒီဒူၣ်ဒီထၢနီၤ တၢ်မၤတခိၣ်ဒုးအုနီၤ ကစီၤပၤန့ၣ်နီၤ သူၣ်အ့န့သးအ့န့လီၤယ့ၤ ဘၣ်ဒီးဒုးတဲဝဲ သးထူဖိသးလွဲဖိလီၤမၢ်လၢညါသ့ၣ်တဖၣ်န့ၣ်နီၤ တမ့ၢ်ပှၤဂုၤပှၤဂၤဘၣ်နီၤ ကဘၣ်မ့ၢ်ဝဲဒၣ်လၢနၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤဖီၣ်ချုးဝဲဒၣ်လၢနတဲ အကၠီနတဲကၠီကၠီလံနီၤ ပှၤအံၤ ဒ့ဒ့ဒုးဆိကမိၣ်တၢ်တမုာ်လၢၤဘၣ်နီၤ. ကဲ ကဲ ကဲနီၤ တမူတကိးဒီပုၢ်ဒီဝဲၢ်နီၤ ဖိၣ်ဃဲဒီပုၢ်ဝဲၢ်ခွါခံဂၤနီၤ ကၠီကၠီဒီးဒ့ဒ့နီၤ အကူာ်ခံကူာ်တကူာ်နီၤ ပကပၤပတုာ်အိၣ်ဘှံးဆိအဖဲအံၤလီၤနီၤ. ပှၤနီၤ အုနီၤ လၢအကူာ်သၢကူာ်တကူာ်နီၤ မ့ၢ်အဂ့ၢ်အကျိၤဒုနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ တမူတကိးမုၢ်ဂၤဖါတံၢ်နီၤ ဖံဖံဖုဖုလၢအဲၣ်ဘၣ်ယၤနီၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ ပဆိကမိၣ်န့ၣ်နီၤ အုနီၤ ဘၣ်ဃးလၢကၠီကၠီဒီးဒ့ဒ့နီၤ ပကပၤအိၣ်တ့ၢ်ဆိဖဲလီၤနီၤ. သးခုစံးဘျုးဘၣ်က့ၤမုၢ်ဂၤဖါတံၢ်နီၤ ဖံဖံဖုဖုလၢဟဲဒိကနၣ်စၢၤယတၢ်လၢပျၢၤနီၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါကိးဒံးနီၢ်ဂၤဒဲးမ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.